$118 for car insurance. That's how much I was paying. Okay? I picked up the car a few months ago and watch this. Ready? $97 premium, $20. Hello, hello, မူကပီၤဖိလိၤ. ကနၣ်တယိနီတဘျီဘၣ်, thank you. အဝဲတမ့ၢ် drama ဘၣ်နီၤ. အဝဲကဲဝဲတၢ်ကစီၣ်နီၤ. ကညီကီၢ်စဲၣ်တအိၣ်ခံဘ့ၣ်. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. ပှၤကညီတနီၤန့ၣ် အဝဲခိးကနၣ် drama နီၤ. This is not about drama, okay? တမ့ၢ် drama time ဘၣ်နီၤ. Drama န့ၣ် သုမ့ၢ်ဘၣ်သးသ့ၣ်ညါတၢ်မ့ၢ်တၢ်တီန့ၣ် လဲၤကွၢ်လၢ Scam မူ Facebook ခံန့ၣ်နီၤ. တၢ်န့ၣ် Scam မူဘၣ်ကိးမံဒီတနၤညါ. အဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် တမ့ၢ်လၢတၢ်ဖံးတၢ်မၤပှၤငါဘၣ် ပှၤငါပျးဘၣ်န့ၣ် အဲၣ်ယသးစၢ်. တၢ်မ့ၢ်သးတၢ်လၢပကဲထီၣ်ပှၤကညီန့ၣ် တၢ်ကဲထီၣ်သးပှဲၤမံၤလဲၣ်န့ၣ် အိၣ်ဝဲခံကပၤမ့ၢ်နီၤ, တမ့ၢ်တကပၤဃီဒီး ပထံၣ်လၢ media ဖီခိၣ်ဒီး ပလဲၤဝ့ၤဖၣ် ပလဲၤကွဲးဝဲဒၣ်ပှၤကညီတဂၤဃီ တကပၤဃီတသ့ဘၣ်မ့ၢ်နီၤ. အဃိသတးန့ၣ် အဝဲဒၣ် မၤလၢာ်ဂီၤတၢ်ဆၢကတီၢ်ဟးလူၤဃုသ့ၣ်ညါပှၤဂ့ၢ်ပှၤကျိၤန့ၣ် ပှၤ အဝဲ အလီၤနံၤကံမး တၢ်မ့ၢ်သးဒ်အဝဲကဲဒၣ် entertainment တခါကံမး. Entertainment တခါကံမးနီၤ. အဃိသတးန့ၣ် ပကဘၣ်တဲလီၤနီၤ. တၢ်လၢယၤန့ၣ်မး မတရားမှုန့ၣ် ပှၤမ့ၢ်မၤတၢ်ပှဲၤမံၤလၢယမဲာ်သၣ်ခံပူၤလၢအတမ့ၢ်တတီတဘၣ်ဘၣ်န့ၣ် ယတကြိုက်ဘၣ်မးနီၤ. အဝဲန့ၣ်အကဲဝဲဒၣ်ယၤတဂၤ အဝဲဒၣ် ယၤတဂၤ ယတၢ်ပာ်သးမးနီၤ ယၤန့ၣ် တၢ်ဂ့ၢ်တခါန့ၣ်န့ၣ် အဝဲကဲထီၣ်သးကဲလဲၣ်ကဲလဲၣ်န့ၣ် ပှၤအါဂၤမ့ၢ်စ့ၣ်ဝဲစါန့ၣ် ယအဲၣ်ဒိး စ့ၣ်ဝဲစါ စ့ၣ်ဝဲစါဒိၣ်န့ၢ်မးပှၤညီလံမး ဒ်ဧါ. တနံၤညါအံၤန့ၣ် ပကဟဲတဲဆိဒၣ်တၢ်အုးမိၢ်လၢသုးက့တၢမးနီၤ, တၢ်အုးမိၢ်လၢသုးက့တၢ အဝဲဒၣ်ယထီထီၣ်ခိၣ်ဆူၣ် ယဲယၤန့ၣ် ထီဘိန့ၣ် ယအိၣ်ဒီးယ fashion ဒၣ်ဝဲလီၤမးနီၤ, အိၣ်ဒီးဝဲဒၣ်ယကစၢ်ဒၣ်ဝဲလီၤ. ယမ့ၢ်လဲၤတၢ်မၤန့ၣ် ယလဲၤတမျိုး, ယမ့ၢ်အိၣ်ဟံၣ်န့ၣ် ယအိၣ်တမျိုး, ယမ့ၢ်လဲၤလၢစၢ်ယလဲၤတမျိုး, အဝဲယအိၣ်ဒၣ်ဝဲလၢယကစၢ်ဒၣ်ဝဲဝဲဒၣ်လီၤမးနီၤ. တၢ်ပအိၣ်လၢထံဒိၣ်ကီၢ်ဒိၣ်တမ့ၢ်လၢပအိၣ်လၢပှၢ်ကျါဘၣ်. အဃိသတးန့ၣ် အဝဲဒၣ်ယထီထီၣ်ယခိၣ်ဆူၣ်တုၤမးနီၤ, ယခိၣ်ဆူၣ်တအိၣ်ဒီဒူၣ်ညါ, အထီအိၣ်အဖုအိၣ်တကံအိၣ် အဝဲဒၣ်အိၣ်မးနီၤ. အဝဲန့ၣ် အဝဲဒၣ်တၢ်အုးမိၢ်လဲၤကွဲးလီၤ ယလဲၤန့ၣ် စကဲမူစပံးတူၣ်လိၣ်ပံနီၤ, ပှၤစပံးတူၣ်လိၣ်နာ်က့ အဝဲဒၣ်အသးဘၣ်ဒိတပှၢ်လီၤ. မ့ၢ်ဘျီဒ်န့ၣ် အဝဲလဲၤဟံးဝဲဒၣ်ယတၢ်ဂီၤတဘ့ၣ်န့ၣ်လီၤ, အဝဲတီၣ်ထီၣ်ပၠးဝဲဒၣ်, ဝဲဒၣ်ပတၢ်ဂီၤန့ၣ်မး ပကစၢ်လီၤ. ဒီးပတတဲလီၤပသးလၢပဒိၣ်တၢ်ဂ့ၤကတၢၢ်လၢဟီၣ်ခိၣ်ချၢဘီဒုးပဟးလူၤ, အဝဲဒၣ်ပကတဲကဲလဲၣ်, ညဲလီၤသးလၢပှၤညီဘၣ်မးနီၤ. အအံၤ အဲၣ်ဒိးနီၢ်နီၢ်ဆံး စပံးရှ့ရှ့, အဲၣ်ဒိးနီၢ်နီၢ်ဆံး စပံးရှ့ရှ့, ပှၤကညီတဂၤန့ၣ် စပံးရှ့ရှ့ ဘဲရှ့ရှ့, တရှ့ဘၣ်စ့ဘၣ်နီၤ, ကိၣ်အလၣ်န့ၣ်ကိးတံၢ်လၣ်, ပယီၤလဲၣ် စပံးရှ့ of course jealousy, ဝဲဒၣ် ပတစဲးပှၤညီလၢခိၣ်ဆူၣ်ထီဘၣ်ဒီး ပတပာ်ထီပခိၣ်ဆူၣ်ဘၣ်လီၤ. ပခိၣ်ဆူၣ်န့ၣ် အဘိဂ့ၤန့ၣ်မး ကၢတလၢဖိဝါဒံၣ်ဒၢဒံၣ်, ပခိၣ်ဆူၣ်အကကဲသိးဒီးလၢ ပှၤကညီပိာ်မုၣ်လၢအီယါခူ ပှၤပိာ်မုၣ်လၢအီယါခူ, ဘီဒုးခိၣ်ဆူၣ်ဖရုကၤကၢထီၣ် ဘျီဒုးဒီးခိၣ်ဆူၣ်ဖိထီၣ်ဖဲအမဲာ်ညါ ပြူပြ့အိၣ်တဒူၣ်န့ၣ်မး, ဝဲဒၣ်ခိၣ်ဆူၣ်ထီၣ်နာ်က့အထီယဲန့ၣ် နကွၢ်ဂ့ၤဝဲလဲၣ်, နကွၢ်ဝဲမးအံၤ. သုးက့တၢမုၣ်ဖိဟဲလံ တနံၤညါအံၤနီၤ, ဒ့မုၣ်စကဲမူနီၤ, အဝဲဒၣ်သုးက့တၢမုၣ်ဖိဟဲလံ တနံၤညါအံၤနီၤ, ဘၣ်ဆၣ်သးလၢ အဝဲဒၣ် ယကတဲနၤနီၢ်ဆံးဧၢ, အဝဲဒၣ်တၢ်လၢပကဲထီၣ်ပှၤကညီန့ၣ်မး, ပခိၣ်ဆူၣ်ထီပမဲာ်သၣ်လီၤတၢ်အုးလီၤထီၣ်တဘၢဘၢန့ၣ်န့ၣ်ယါ, ပခိၣ်ဆူၣ်ထီအဃိလီၤ ပကဂ့ၤဒီဂၤတမ့ၢ်ဘၣ်. ခဲခဲအံၤန့ၣ်မး, ယကတဲနၤနီၢ်ဆံး, နနီၢ်ဆံး, နနီၢ်တၢ်အုး, ခဲခဲအံၤန့ၣ်မး, လိၣ်လၢ အဝဲဒၣ်နဖံးသး ဒီးလိၣ်လၢနလူၤခံး ဒီးလိၣ်လၢအဝဲဒၣ်တၢ်လီၢ်တၢ်ကျဲလၢနအိၣ်, ဘီဒုန့ၣ် အဝဲလိၣ်ဝဲဒၣ်ကဲသိးဒီးလၢပကတဲယဲလဲၣ် အဝဲဒၣ်နကစၢ်ဒၣ်ဝဲဒီးနကစၢ်ဒၣ်ဝဲ အခ့ဒၣ်ဝဲဒီးခ့ဒၣ်ဝဲန့ၣ်, အဝဲပကတဲယဲလဲၣ်, အလဲၤထီၣ်ဝဲအကစၢ်လီၤမးနီၤ, နဲနၤခီဒုးလၢ 1988 န့ၣ်, နခိၣ်ဆူၣ်ထီတထဲအံၤနာ်က့, နမဲာ်သၣ်တခါအံၤဒုး, ကွၢ်စၢ် အဝဲဒၣ် ကီၢ်လၢပကတဲလဲၣ် တၢ်အဲၣ်တၢ်ကွံလၢအဂီၢ် အဝဲတဘၣ်ဂီၢ်ဘၣ်, မ့မ့ၢ်ဒ်သိးယိၤတဲ နခဲတဲတၢ်အဲၣ်တၢ်ကွံလၢအဂီၢ်လဲၣ် နမ့ၢ်ပှၤဟးတူၢ်လီၤလံာ်ပူၤသ့ၣ်, မ့ၢ်ဘျီဒုးနဟးတဲပှၤညီလၢပှၤဟးဝဲၢ်လိာ်သးလၢကပျံၤသ့ၣ် ပှၤဟးဝဲၢ်လိာ်သးလၢစပ့နံၤသ့ၣ် ပှၤဟးဝဲၢ်လိာ်သးလၢကီၤလၤဝါန့ၣ်, အန့ၣ်န့ၣ် နတဲလၢပှၤကညီလၢပှၤတီၣ်ထီၣ်ဝဲဒၣ်တၢ်ဂီၤမူတပိာ်န့ၣ်န့ၣ်, နမၢဝဲဒၣ်ပှၤသူၣ်က့သးပှၢ်လဲၤဆ့ဆီၣ်ပၠးပှၤမိၢ်ပှၤပၢ်လၢသဝီ, မ့ၢ်ဘျီဒုးန့ၣ် နမၢပၠးနီၢ်ဆိလၢနကအီၣ်လီၤပၠးပှၤညီ အဝဲဒၣ်ပကတဲလဲၣ် အကလီၢ်ယဲၢ်ကယၤမတၤဒုး, လၢနတဲယၤလၢယဟးမၤလၢကပျံၤန့ၣ် နသဲသ့ၣ်ထီၣ်ထးအဝါ နတဲယၤလၢယဟးမၤလၢကီၤလၤဝါမး နသဲသ့ၣ်ထီၣ်ထးအဝါ, အန့ၣ်န့ၣ်န့ၣ်နီၤ, ယမ့ၢ်တဲဘၣ်စီၤမ့ၣ်ထွဲ စီၤမ့ၣ်ထွဲမ့ၢ်တဟံးန့ၢ်နရ့ဘၣ်ဒုး ကဘၣ်မ့ၢ်လၢစီၤမ့ၣ်ထွဲန့ၣ်မၤဘၣ်နခံလီၤမး, အဃိန့ၣ် ယတဲသ့လီၤနထံၣ်ဧါ, အဃိသတးန့ၣ် မ့မ့ၢ်လၢပှၤညီဃီဒုးန့ၣ် သုကဟးမၤလၢအနါလိၤလိၤ မတၤဒုးလိၤလိၤ, မ့မ့ၢ်သုကစၢ်ဃီဒုး သုဟးတဲပှၤညီဖဲကတိၤနီၤ, အဃိသတးန့ၣ် ယကတဲနၤ, ယတၢ်အိၣ်မူအပူၤန့ၣ်မး လၢယွၤဒီးပှၤကညီအမဲာ်ညါမ့ၢ်ဂ့ၤ, ဒီးပှၤကညီကိးဂၤဒဲးအမဲာ်ညါဒီး လၢ live ခိၣ်လၢ social media အဖီခိၣ်လၢဟီၣ်ခိၣ်ဒီဖျၢၣ်, ယတသ့ၣ်ညါလီၤဘၣ်သးလၢယကလဲၤမၤဘၣ်လၢကၢ်ပျံၤထံၣ်တဘိ, ယတသ့ၣ်ညါလီၤယသးနီတဘျီဘျီဘၣ်. ဒီးယကသ့ၣ်ညါလီၤယသးလၢယလဲၤမၤဘၣ်လၢကီၤလၤဝါထံၣ်တဘိ, ယတလဲၤမၤဘၣ်နီတဘျီဘျီဘၣ်. အဃိသတးန့ၣ် တၢ်တဲတဒူၣ်န့ၣ်ခီဒ်န့ၣ် နတဲယၤန့ၣ် ဟီဒ်ဆံန့ၣ်နၤ အရ့တသ့ဘၣ်သနီၤ. မ့မ့ၢ်လၢပှၤမ့ၢ်လဲၤတဲဘၣ်နၤတစဲးလၢပှၤအိၣ်လၢနသဝီ ပှၤအိၣ်လၢဘီကိးတူၢ်တူၢ်န့ၣ်ဒီး ဟီဒ်နခးဟံးန့ၢ်ပှၤရ့ နကလဲၤဆ့ဆီပှၤမိၢ်ပှၤပၢ်, အန့ၣ်န့ၣ် နတဲတၢ်အဲၣ်တၢ်ကွံနမိၢ်လံၢ်ပူၤန့ၣ် အဝဲဒၣ်ဟၢ တၢ်အုၣ်မိၢ်, ယကတဲနၤ နခိၣ်သၣ်ဃ့ဆူၣ်ထီဖဲကထီ, ဝဲဒၣ်ပဖူစပံးတူၢ်ဖဲစပံးတူၢ် ဝဲဒၣ်ပှၤန့ၣ် ပတစဲးခိၣ်ဆူၣ်ထီဘၣ်ဒီးပတပာ်ဘၣ်လီၤ. ပခိၣ်ဆူၣ်အဘိန့ၣ် ပမ့ၢ်ဘၣ်သးထိၣ်လၢနၤမးန့ၣ် ယကတဲနၤနီၤ, န့ၣ်မးပဖူထီၣ်ဆူအယီၢ်ဒံး, အတလီၤဂာ်ပှၤပိာ်မုၣ်လၢအီယါခူ, ပှၤပိာ်မုၣ်လၢအီကသံၣ်သိလၣ်စ့, ဘျီပှၤပိာ်မုၣ်လၢဖိလီၤတဲာ်ဘျီဒီး ခိၣ်သၣ်ဃ့ဆူၣ်ဟဲဖျိးထီၣ်ကဒါ, ဒီးပှၤပိာ်မုၣ်လၢဖိအိၣ်ဖျဲၣ်သီ, အဝဲဒၣ်ဟ ကလဲၤ လီၤပျံၤညါတဲတဘၣ်တဘူၣ်လၢၤဘၣ် နၤတဂၤန့ၣ်န့ၣ်, ဝံၤလီၤဒုးန့ၣ်န့ၣ်, နခးဒူၣ်ဒွဲၣ်မတၤတဂၤလဲၣ် ယကတဲနၤ, နခိၣ်သၣ်ဃ့ဆူၣ်ထီဘျီဒုး နဆိကမိၣ်လၢနလီၤဂာ်ဒၣ်, နလီၤဂာ်ဝဲဒၣ် 1988 လၢ 1991 ပယီၤမုၣ်အိၣ်လၢ, ယတဲနၤ ပယီၤမုၣ်လၢအအိၣ်လၢ အဒိအီၣ်ပယီၤကါ, ဖဲလၢအဝဲသ့ၣ်အိၣ်ဖျဲၣ်ဖိအဆၢကတီၢ်, ပှၤဟဲတဲအီၤလၢ ဟ့ၣ် နယောက်ျားသေပြီ နယောက်ျားသေပြီ ဘျီဒုး ဂဲၤဆၢထၢၣ်တတူၢ်တလးဘျီဒုး အပျုၢ်ထီၣ်အိၣ်တဒူၣ်န့ၣ်မး, နလီၤဂာ်မး ပယီၤမုၣ်လၢပှၤဒိအီၣ် video ကါ, ပှၤဝၤသံလၢပှၤမံတဝ့ပူၤတဒူၣ်န့ၣ်မးနီၤ. ဒဲးမံဘၣ်ဟါ ကလီၤဝဲခးခွါရါမးနီၤ အဝဲဒၣ်တကဲန့ၣ်မးနီၤ. ခီလၢယကတဲကျၢၤနီၤ ဘၣ်ဆၣ်သးလၢ video တဖၣ်အံၤန့ၣ်, နတဲလၢနီၢ်ဆံး အဝဲ လၢနီၢ်ဆံးတ့ၢ်လီၤ နက့ၤထီၣ်န့ၢ်ဖိသၣ် video တဖၣ် နက့ၤတ့ၢ်ထီၣ်နီၤ. ဘၣ်မနုၤလဲၣ် နီၢ်ဆံးကဲပိာ်မုၣ်နီၤ နီၢ်ဆံးကဘၣ်ပာ်လုၢ်ပာ်ပှ့ၤနီၢ်ဆံး, နီၢ်ဆံးမၤတၢ်ဖံးတၢ်မၤတခါအံၤန့ၣ် တမ့ၢ်နီၢ်ဆံးမၤ တမ့ၢ်လၢတၢ် video တဖၣ်လၢယက့ၤတီၣ်ထီၣ်န့ၣ်, နလဲၤဆဲးဃံနသးယီၤ, ဝဲဒၣ်ပကဲပှၤကညီမုၣ် ဘဲဘဲဖိနီၤ, မၤပျီတၢ်ယဲန့ၣ်, ပှၤယလဲၤကွၢ်ဒီးပှၤလဲၤကွၢ်နၤတအိၣ်ဘၣ်. ဒီးအဝဲဒၣ် နကစၢ်ဒုးပာ်သးလၢနဂ့ၤအဃိသတးန့ၣ် ပှၤလဲၤကွၢ်နၤတအိၣ်ဘၣ်န့ၣ် ယလဲၤ copy န့ၢ်န video န့ၣ် ယလဲၤတီၣ်ထီၣ်န့ၢ်နၤလၢယ Facebook ပူၤန့ၣ် ပှၤထံၣ်နၤအါထီၣ်န့ၣ် နဘၣ်သးခုအီၤ. အဃိသတးန့ၣ် အဝဲန့ၣ်န့ၣ် အတမ့ၢ်ဝဲဒၣ် ယလဲၤယမၤကမၣ်တၢ်နီတမံၤမံၤဘၣ်. ဒီးနခိၣ်ဆူၣ်ထီဝဲအံၤ တမ့ၢ်လၢပှၤ ယဆိကမိၣ်န့ၣ် နခိၣ်ဆူၣ်ထီတခါအံၤဒုး ဖျါညါယဲသိးဒီးလၢတကဆူးတကဆှၣ်ဘၣ် ကနၢသံဃၣ်ဃ့မးနီၤ နမ့ၢ်တပှ့ၤဘၣ်နီတဘျီဒုး. အဃိသတးန့ၣ် ဟဲကွၢ်လၢယမဲာ်ညါတဂ့ၤ. ယဲယတစဲးဘၣ်ခိၣ်ဆူၣ်ထီဘၣ်. ယစဲးနာ်က့န့ၣ် ယကစဲးတုၤလၢအဝဲလီၤလူလီၤဘျၢၣ်လၢပှၤပျံၢ်သးတသ့ ပှၤပျံၢ်သးလီၤတီၤသး ပှၤပျံၢ်သးအိၣ်လၢဘီကိးနံၣ် 20 30 တကျၢၤလူၤခံး တကျၢၤလူၤ အဃိန့ၣ် ဟဲထိၣ်သတြီၤသးလၢယၤတဂ့ၤ. ယဲယညၣ်သူ, ဘၣ်ဆၣ်သနာ်က့န့ၣ် ယအိၣ်ဒၣ်ဝဲဒၣ်ယကစၢ်ဒၣ်ဝဲ fashion လီၤနီၤ. အဝဲဒၣ်နကဟဲထိၣ် နမ့မ့ၢ်နၤလၢယၤ မ့မ့ၢ်မ့ၢ်ထိၣ်ယၤလၢဝဲဟးဃၢၤဒီး ယတဲနီတမံၤ, နဟဲထိၣ်နမဲာ်သၣ်တဘ့ၣ်န့ၣ်မ့ၢ် ယတဲနၤ, ယမ့ၢ်ကဲဘၣ်ဖိပိာ်ခွါဂ့ၤ ယကဲပိာ် ကဲကဲပိာ်မုၣ်နာ်က့မၤလီၤသးကဒဲကဒဲအိၣ်မး. အဃိသတးန့ၣ် ယမ့ၢ်ကဲဘၣ်ဖိပိာ်ခွါဂ့ၤ ယမ့ၢ်ကဲဘၣ်ဖိပိာ်မုၣ်ဂ့ၤ ယကချီးတုၤလၢယထီၣ်ထူၣ်လၢယစုထုးခီၣ်ထုး ယစုက့ၢ်ခီၣ်က့ၢ်နာ်က့န့ၣ် ယဆိကမိၣ်ယမ့ၢ်ကမၤနၤန့ၣ်မး ယကဘၣ်ကးဘၢနမဲာ်သၣ်ဃၣ်ဃ့. အဃိသတးန့ၣ် ဟဲဆဲးကွၢ်သးလၢ အဝဲဒၣ်နခိၣ်ဆူၣ်ထီတဂ့ၤ. ပမ့မ့ၢ်မ်ခိၣ်ဆူၣ်ထီန့ၣ် အဝဲဒၣ် ပပာ်ထီခိၣ်သၣ်ဂံၢ်ဆူၣ်လါထုးလံ ဆၣ်အီမူ နက့ၤကွၢ်လီၤနကစၢ်သးန့ၣ် နပာ်လီၤပျးလၢယဂီၤလၢနဂီၤ နက့ၤထိၣ်နသးန့ၣ် နဆိကမိၣ်ပျးစၢ်ကွၢ်. အန့ၣ်မးန့ၣ် ယတဲနၤန့ၣ် လၢပိာ်မုၣ်အချင်းချင်း ကိုယ်ချင်းစာစိတ် အိၣ်ဒံးနီၤ, ကိုယ်ချင်းစာစိတ် မ့ၢ်တအိၣ်ဘၣ်န့ၣ်မး ဖးနးညါ. ဘၣ်မနုၤအဃိသးလၢ တုၤလၢခဲခဲအံၤန့ၣ် နတၢ်ဂၢၢ်တၢ်ကျၢၤတအိၣ်ဘၣ်လဲၣ်န့ၣ်မး တၢ်ကစၢ်အံၤ နမၤ 4 နံၣ် 5 နံၣ် နမၤကကဲဧါ. ပတဲဒိၣ်မး ပတဲဒိၣ်မး ကဲသိးစကဲမူမး အမ့ၢ်စကဲမူန့ၣ် အမ့ၢ်ဟူထီၣ်နၤခါမး အမဲာ်တူၢ်ထီၣ် ယဲယၤဒုးယတူၢ်မဲာ်တူၢ် ဒီးယၤန့ၣ် ခီဖျိလၢယစဲးမ့ၢ်ကၣ်အဃိသတးန့ၣ် ယမ့ၢ်ဟူထီၣ်မ့ၢ်ကၣ်မး ယဖျါ လီၤဂာ်စကဲမူ အဝဲဒၣ်ယမ့ၢ်တဟူထီၣ်မ့ၢ်ကၣ်န့ၣ် ယဖျါ different person, I understand that. ဘၣ်ဆၣ်သနာ်က့န့ၣ်မး အဝဲဒၣ် လၢကဲသိးဒီးနၤတမီၢ်အံၤမး အဝဲဟဲပြၢဒံးတဂ့ၤ နဖၢဘဲဘဲဘိ ပဝဲဒၣ်ဖၢဖၢတဘဲဘၣ် ပဖိခံဂၤလံ တဘဲဘၣ်နာ်က့ဒုး မ့ၢ်ဘၣ်သး မ့ၢ်ဘၣ်ဟးလၢအဝဲဒၣ်ပီၣ်လဲၣ်နံၤ beginning ယဲသိးဒီးလၢပြၢလၢနၤဒုး sorry လီၤနီၢ်နီၢ်ဖိနီၤ နနုၢ်ဒုးကသွံးန့ၣ်မးယၤဒ်ယသ့ၣ်ညါမးနီၤ. ပြၢနုာ်မးပြၢဘူးဒံး နနုာ်ဒုးကသုးန့ၢ်ယၤဒံး ဝဲဒၣ်ပနုာ်ရဲၣ်အံၤန့ၣ် ဖိခံဂၤနာ်က့န့ၣ် အတပျဲဘၣ်နီၤ ပဘၣ်တဲပျဲဘၣ်နၤလၢပပိာ်ပပာ်ခဲလၢာ်အလီၢ်တအိၣ်ဘၣ်နီၤ. ကဲသိးဒီးနၤနညၣ်ကဝါနမါယၤနာ်က့ နကံၢ်ကဆိးတဝါနမါယၤဘၣ်. တၢ်ပကွၢ်လၢနမဲာ်သၣ်န့ၣ် တၢ်ကနဲၣ်လၢ ပကွၢ်လီၤန့ၣ် မ့ၢ်ဘၣ်လၢပအီၣ်မ့ၤခါ ပတအီၣ်ကၢၢ်လိၤလၢမ့ၤလၢၤ. အဃိသတးန့ၣ် နတလိၣ်နီၢ်ဆိလၢ နကဘၣ်ဟဲတဲဝဲဒၣ် အဝဲဒၣ်စကဲမူ အဝဲဒၣ်လီနခဲမးလၢနခိၣ်ဇုၣ်ဖိတဂ့ၤ နီၤ. ပှၤခိၣ်ဆူၣ်ထီနာ်က့ အနၢသံတဒူၣ်န့ၣ် ပှၤခိၣ်ဆူၣ်ထီတနီၤနီၤ ယဲသိးဒီး ယကွၢ်နၤန့ၣ် နတဖျါကစဲကဆှီဘၣ်မး. နမ့ၢ်ထီၣ်ဘၣ်ကၠိ နမ့ၢ်အိၣ်ဘၣ်လၢယမဲာ်ညါ တတီၤဖိ နအိၣ်လၢယမဲာ်ညါ ယအိၣ်လၢတၢ်လီၢ်ခံဒုး ပာ်ကၤမ့ၢ်ဝံၣ်ပၠးန့ၣ် မ့ၢ်ယၤန့ၣ် ယက့ၤန့ၣ် တလိၣ်အီၣ်မ့ၤအီထံလၢၤဘၣ်. န့ၣ်နဖျါပိာ်တမီၣ်န့ၣ် နဟါ နကလဲၤဟံးန့ၢ်ယတၢ်ဂီၤ နကတီၢ်ထီၣ်ဖဲ နကတီၢ်ထီၣ် တၢ်လၢပှၤဂ့ၤန့ၣ်မး ပှၤဂ့ၤလီၤ. အဃိသတးနဘၣ်ဂ့ၤလီၤ. ယဲယခီဖျိလၢနတဲလီၤသးလၢ ဝဲဒၣ်ပှၤပဒိၣ်တၢ်ဂ့ၤ နပာ်သးလၢနဒိၣ်တၢ်ဂ့ၤအဃိသတးန့ၣ် ယလဲၤဟံးန့ၢ်နတၢ်ဂီၤန့ၣ် လဲၤတီၢ်ထီၣ်ပၠးန့ၢ်နၤ ယဲသိးဒီးလၢပှၤကထံၣ်အါထီၣ်နၤအီၤ. ဘၣ်ဆၣ်သနာ်က့ဒီး လၢတၢ်ဂ့ၢ်အဖီခိၣ်န့ၣ်မး အံၤ ကွၢ်လၢလံ လၢကစၢ်ကျီကျါန့ၣ် ဂ့ၤတကွၢ် လီၤအဲၣ်တၢ်ဒ်လၢကစၢ်ကျီကျါန့ၣ် ဝဲပကွၢ်တထံၣ်န့ၣ်ယၤ အလီၤနံၤဘၣ်ပှၤဖဲန့ၣ် မ့ၢ်အလီၤဂာ်မ့ၢ်မဆါဖဲန့ၣ် မ့ၢ်တၢ်အုးကွၢ်လီၤတၢ်ခိဧါ နတသ့ၣ်ညါ မ့မ့ၢ်လၢအကစၢ် မ့ၢ်အကစၢ် တမ့ၢ်အမးနီၤ တၢ်လၢပှၤကညီဒုး အစုမ့ၢ်ဂ့ၤ ခီၣ်မ့ၢ်ဂ့ၤန့ၣ် အဂ့ၤလီၤမး တၢ်မ့ၢ်သးခီဒုန့ၣ် လၢပလၢအၢတမီၣ်အံၤန့ၣ် ပခးထိၣ်က့ၤသးဒီးမတၤတဂၤလဲၣ်န့ၣ် ပဘၣ်က့ၤကွၢ်လီၤပသးက့ၤမးနီၤ. ပှၤကညီတဂၤဒီးနလဲၤပာ်လီၤအဂီၤဒီး ပှၤဟဲ comment ယကဖး ယကဖးသုန comment နီၤ. ယဲယၤန့ၣ် တမ့ၢ်ယလဲၤပာ်ထီၣ်အဂီၤန့ၣ် ယသူၣ်ဟ့သးဟ့အီၤတမ့ၢ်ဘၣ်မးနီၤ. ယၤန့ၣ် အဝဲဒၣ်ယလဲၤကွၢ်တၢ်လၢအကစၢ်ဆဲးသးမိၢ်မိၢ်နီၤဒီး ပှၤကညီမုၣ်ဒီးဘ့ဘ့ဖိဒီး အဝဲဒၣ်ဟိပှၤတလဲၤ like ဝဲဒၣ် ပှၤလဲၤ like ဒီးတဒူၣ်န့ၣ် ဟီဒုန့ၣ် ခံဂၤသၢဂၤဖိဒီး ပှၤလဲၤ comment ဒီးခံဂၤဘျီ ပသးကညီၤဘၣ်မးနီၤ. အဃိသတးန့ၣ်ဒီး ပဟဲတီၢ်အါထီၣ်န့ၢ်အီၤ ပဟဲတီၢ်အါတၢ် ပဟဲတီၢ်အါထီၣ်န့ၢ်အီၤအဃိသတးန့ၣ် အဝဲဆိကမိၣ်ဒီးလၢပဟဲတီၢ်န့ၢ်အီၤလၢ အဝဲကမၣ်ကဒီးဒီး ကွၢ်လၢလံနီၤ. ကညီမုၣ်ဖိဒိၣ်ဘၣ်မုၣ်ဂဲၤဘဲဘဲဝဲဒၣ်နီၢ်ဆံး တၢ်ယၤအဝဲအကစၢ်ကျီကျီကျါကွၢ်သး ဖးနံၤညါဘၣ်ဆၣ်နာ်က့ comment 71 တိၣ်န့ၣ် ယကဖးကသုနီၤ. အဝဲဒၣ် look like a monkey ဘျီပှၤဟဲဘိးလီၤယၤတနီၤယသးလၢ ဘၣ်ဒ်န့ၣ် တနီၤနီၤန့ၣ် တဲဒၣ်လၢ not me ယမဲာ်ကမၣ်ယဆိကမိၣ်လၢဖံဖံ Oh my grandma ကိးလီၤအသးလၢနီၢ်ဆံးဆံးသးပှၢ်သံ ဘၣ်ကိးအီၤလၢညါညါဒိၣ် မ့တမ့ၢ်ဖံဖံဒိၣ် လီၤတံၢ်အဖီခိၣ်မးတမီၣ်န့ၣ်ဒုး အဖီလာ်ဒုး ကွၢ်ဒုး ဘၣ်ပြူကလာ်ဒၣ်ခိ လီၤတံၢ်နီၢ်စကဲမူ ဘဲတလၢန့ၣ်အသွံၣ်လၢာ် ကညီမုၣ်မဲာ်သၣ်ပှၢ်သံ တလီၤဆီယၤ တလီၤဆီယၤလံဒီး နတၢ်န့ၣ်ကညီမုၣ်ဖံဖံအသၢ အမဲာ်သၣ်နးန့ၣ်ကဆီလံၣ်ဒံး ကမၣ်ဒီးလံ အိၣ်ထဲအဃံ တသုကွဲးဝဲ comment ကဲန့ၣ်တဂ့ၤ သုတဒူၣ်အံၤ ပှၤကစၢ်ပာ်အသးကညီမုၣ်ဘဲဘဲဖိဒီး လၢလၢဟီဒီးကညီမုၣ်တူတူအီၤဘၣ်ဒီးဆိကမိၣ် ကဲထီၣ်ပှၤကညီဒုးကဘၣ် confident မ့ၢ်ပှၤကဲထီၣ်ပှၤကညီဒုးကဘၣ် confident ကဘၣ်အိၣ်ဘၣ်ဆၣ်နာ်က့ဒီး န confident နာ်က့ နကစၢ် န confident လၢ just by yourself, for yourself is better, that's good, you know. န confident လၢနဟးထိၣ်သတြီၤသးလီၤညီလၢနမဲာ်သၣ်လီၤဂာ်တၢ်အုးဒုး sorry လီၤ. အမဲာ်သၣ်လီၤဂာ်လၢယဖံ ကမၣ်ကၠီ နတၢ်န့ၣ်ဟ့ၣ် free လံ ယတမၤဒံးဘၣ် စကဲမူဒ့မုၣ်ဒါဟဲကွဲးလီၤပၠးန့ၢ်ယၤ ယဝဲဒၣ် ကွၢ်လဲၣ်လဲၣ် အဝဲဒၣ် comment အဖျၢၣ် 71 ဖျၢၣ်န့ၣ်မ့ၢ်နီၢ်ဆံး နတဘၣ်ဟးထိၣ်သတြီၤသးလၢၤဘၣ်ညီနီတဂၤဘၣ် ယအဲၣ်ဒိးတဲနၤ နခိၣ်ဆူၣ်ထီန့ၣ် နဒုးနဆိကမိၣ်နခိၣ်ဆူၣ်မ့ၢ်ဖုၣ်အဖုၣ်ကဲသိးဒီးပှၤဒုး ကဘၣ်ဖးဆါညါ ကနဲလၢနခိၣ်ဆူၣ်ထီန့ၣ် လၢပပှၤကညီဖိကျါန့ၣ် ခိၣ်ဆူၣ်မ့ၢ်ထီန့ၣ် အကၠီၤထီၣ်ပှၤကစၢ်န့ၣ်မးန့ၣ် နတမီၣ်အံၤန့ၣ် သးစၢ် အဃိသတးန့ၣ် ယကတဲနၤနီၢ်ဆံးနီၤ, လိၤလိၤလၢနခးဒူၣ်ဒွဲၣ်ဝဲညီန့ၣ် က့ၤကွၢ်လီၤလၢနကစၢ်သးန့ၣ်နီၤ. အဃိသတးန့ၣ် ယဲကဲသိးဒီးလၢ ယတဲဝဲဒၣ်တၢ်မ့ၢ်တၢ်တီ နကနၣ်တမုာ်ဘၣ်. ဘီဒ်န့ၣ် နကွဲးလီၤလၢ န Facebook အခံလၢလၢ ကလဲၣ်န့ၣ် နကွဲးလီၤလၢန Facebook အခံလၢလၢ အဝဲဒၣ် စကဲမူ န့ၣ်အမါန့ၣ်ဘံ ကဲသရိာ်နၤန့ၣ် နခဲတဲယၤလၢလၢ န့ၣ်အမါန့ၣ်ဘံန့ၣ် နက့ၤကွၢ်လီၤစၢ်နစ့ၣ်နတၢ်န့ၣ် ကဲသိးဒီးနပတီၢ်န့ၣ်မး နီၢ်ဆံး, နခဲတဲယၤလၢန့ၣ်အမါန့ၣ်ဘံ လၢယကပျံၤနၤအိၣ်ဖဲလဲၣ်တကွဲးလဲၣ် လၢယကဘၣ်ခဲလၢလၢနတဲလၢန့ၣ်အမါန့ၣ်ဘံဘျီ ယကဘၣ်ပျံၤနၤလၢနကတဲယၤမတၤဒုမတၤဒုန့ၣ် ပှၤပျံၤနၤကျါယတပာ်ဘၣ်. ယတအိၣ်လၢသုးက့တၢဘျီဒုဒီး ယကဘၣ်ပျံၤလၢပှၤကလဲၤဆ့ဆီယမိၢ်ယပၢ်, ယကဘၣ် ယၤနာ်က့ ယဖိခံဂၤလံမး ယပြၢအီၤဘူးဒံး လၢ တၢ်အုးမးတၢ်အုးလဲၤပြၢအဝဲၡိဒံးန့ၣ် ပှၤကညီလဲၤပြၢဘျီ နဃုအမိၢ်ပှၢ်ဘၣ်လၢၤဝဲလဲၣ်. အအံၤလဲၣ်လဲၣ် အဝဲကွဲးလီၤဝဲဒၣ်တခါအံၤ ယကဖးပျးသုမ့ၢ်နီၤ. တၢ်သးအီၤန့ၣ် အဝဲကွဲးလံတဘၣ်ဘၣ်မး, အဘၣ် copy paste တၢ်လီၤအဃိန့ၣ်, အဝဲကဲဒၣ်အံၤလၢ စကဲမူကွဲးဒၣ်, မင်းပြောတဲ့စကား တရားလိုနေပြီနော် တဲ့။ ငါတရားလိုလဲ နင်နဲ့မဆိုင်ဘူး။ နင့်ကို ငါသွားပြောတာလည်း မဟုတ်ဘူး။ အမှန်တရားကို ပြောနေတာနော်။ လူကြီးမှမသိ လူငယ်မှမသိ အခုထိ ခွဲခြားလို့ မတတ်သေးဘူး စကဲမူ တဲဝဲဒၣ်. လူကြီးသိလို့ လူငယ်သိလို့ လူအဆင့် လူအတန်းသိလို့ ကိုပြောနေတာလေ။ ကိုယ့်အဆင့်အတန်းရှိလို့ ကိုယ့်လိုက်လို့တိုင်း သူများအားပေးတာပေါ့နော်။ KTLA စစ်ပေးအတုလာပြီ။ KTLA အဆင့်လား အတုလား။ နင်ပြောချင်သလို နင်ပြော ကောင်မနော်။ ငါ စောင့်ကြည့်မဆိုင်ဘူး။ နင့်လို ကောင်မမျိုးက တပ်မဟာ 1 လူတွေ နင့်ကို ကြောက်ရင်ကြောက်မယ်။ ကျမတော့ sorry ပဲနော်။ ကျမယောက္ခမလည်း တပ်မဟာ 1 မှာပဲ။ ဘာလုပ်ချင်လဲ။ သွားလုပ်။ စောင့်ကြည့်မဆိုင်ဘူးနော်။ ဘာဖြစ်လို့လဲဆိုတော့ ဘာလဲ ငါ့ယောက္ခမ ဘာတွေညာတွေ နင်ပြောတယ်။ သွားလုပ်။ ကျမတော့ ပြောစရာရှိရင် ပြောရမှာပဲ။ ငါ့အမျိုးကလေ ငါ့အမျိုးမှာ တပ်မဟာ 9 မှာရှိတယ်။ ဘဲကျိမှာရှိတယ်။ တပ်မဟာ 1 မှာလည်းရှိတယ်။ ဘာလုပ်ချင်လဲ။ သွားလုပ်။ နင်တို့က အာဏာရူးတွေဆိုတော့ သွားလုပ် ကောင်မရဲ့နော်။ နင်ခြိမ်းခြောက်သလိုမျိုး နင်က မင်းပြောတဲ့စကားတွေ တရားလိုနေပြီ။ လိုလဲ ဘာဖြစ်လို့လဲ။ နင်ဘာလုပ်ချင်လို့လဲ ဟမ်။ ငါ့ကိုပြောမနိုင်ဘဲနဲ့ ဘာလုပ်ချင်သေးလို့လဲ ဟမ်။ ကောင်မ မျောက်မ မ့ၢ်ဂီၤလၢဂ့ၤ လဲၤဟံးန့ၢ်ဝဲဒၣ် ယတၢ်ဂီၤ, နလဲၤဟံးယတၢ်ဂီၤလၢနပာ်လၢအလၤအၢကတၢၢ်မးန့ၣ် နထိၣ်လၢနမဲာ်သၣ်တန့ၢ်ဒံးဘၣ်တၢ်အုးမိၢ်, နဟါ, ဟဲထိၣ်သးလၢယၤတက့ၢ်, အဆင့်တတူသိးဘၣ်, ခိၣ်နူာ်တတူသိးဘၣ်, တၢ်ဟးလၢထံဂၤကီၢ်ဂၤ အဖျိးစိတတူသိးဘၣ်. ဖောက်ပြန်တဲ့သတင်းကတော့ မပြောတော့ပါဘူး။ ကိုယ်က အကုန်လုံး ချပြနေပြီလေ Facebook ထဲမှာ။ သွားကြည့်။ အမှန်တရား ဒီဘက်မှာပဲ။ အေး ဖောက်ပြန်တဲ့သတင်းလည်း ကြားချင်တဲ့လူလည်း ရှိသေးတယ်နော်။ အအံၤ တၢ်အံၤ အဝဲပာ်လီၤဝဲဒၣ်အဂီၤတဘ့ၣ် ဝံၤန့ၣ် ယဂီၤတဘ့ၣ် အဲၣ်ဒိးထိၣ်ဝဲဒၣ်မးတၢ်အံၤ. ယဲယၤန့ၣ် ယတတဲလၢပှၤလၤအၢန့ၢ်ယၤဘၣ်, ယတဲလၢအဝဲဒၣ်ပှၤလၤအၢန့ၢ်ယၤ တၢ်မၤသးပှၤကညီလၢတမီၢ်အံၤ ဟဲထိၣ်သးလၢနၤဘျီဒီး အီၣ်တ့ၢ်က့ၤလၢနကဘၣ်နံၤ သွံၣ်က့ၤနမဲာ်လီၤသု. အဃိသတးန့ၣ် ပှၤကညီကဲသိးဒီးနီၢ်ဆံးအံၤန့ၣ် ပှၤကညီဃ့ထးတဒူၣ်န့ၣ်ဒံးဧါ, အသူၣ်တဂ့ၤသးတဝါဘၣ်. ပဝဲဒၣ်ပတဃ့ထးဘၣ်, ပတဃ့ထးဘၣ်. နဒိၣ်တၢ်ပိာ်မုၣ်န့ၣ် ဘၣ်မနုၤအဃိသးလၢ she look 50, အဝဲ အဒိၣ်တၢ်ပိာ်မုၣ်န့ၣ် အတဲလီၤအသးအိၣ်ပှဲၤနံၣ်လၢ 36 နံၣ် အပှၢ်န့ၢ်မးယၤ 2 နံၣ်တဲဝဲဒၣ်. ပှၢ်န့ၢ်မးယၤ 2 နံၣ်, ဝဲပဖိခံဂၤ ဘျီဟဲထိၣ်မဲာ်သၣ်လၢပှၤတကးဒံးဘၣ်န့ၣ် အပာ်သးလၢအဂ့ၤ အခိၣ်ဆူၣ်ထီတခါန့ၣ်, ဖးန့ၣ် ခိၣ်ဆူၣ်ထီတခါန့ၣ်န့ၣ် ခိၣ်ဆူၣ်ထီလၢလၢကဲသိးပှၤပိာ်မုၣ်အီၣ်ယါခူ ခိၣ်ဆူၣ်လီၤထဲးတဒူၣ်န့ၣ်, ပှၤပိာ်မုၣ်အီၣ်သိလၣ်စ့ ခိၣ်ဆူၣ်လီၤထဲး, ပှၤပိာ်မုၣ်အဖိလီၤတဲာ် သီသီဘၣ်လဲၤထံဃဲ, အမၤသးဒ်သိးဒီးလၢအခိၣ်နူာ်တမၤတၢ်မၤဘၣ်ဒိၣ်ဒိၣ်တဒူၣ်န့ၣ်. ဟဲထိၣ်သတြီၤသးတဂ့ၤ. သုးက့တၢဒီတဘ့ၣ်န့ၣ်နီၤ, နၤန့ၣ်လၢသုးက့တၢအပူၤ န represent ဝဲဒၣ်, န represent သုးက့တၢန့ၣ် သုးက့တၢသ့ၣ်ခးကၢ်တပှၢ်လီၤ. ပှၤသုးက့တၢထံၣ်ဖးအါဒံအါဂၤ, အဝဲဒၣ် အတဖျါယဲသိးဒီးလၢ အတဖျါလၢ နၤန့ၣ်လီၤတၢ်အုးမးတကးမး နဖျါအလီၤနံၤဘၣ် ကိးဝဲဒၣ်ပှၤကညီလၢအဖျါလီၤနံၤတဒူၣ်န့ၣ်, ဒီးပှၤကညီလၢအဖျါလၢပကတဲယဲလဲၣ်, နကမ့ၢ်တဲပှၤတဂၤန့ၣ် ဒူၣ်ဒွဲၣ်ဒံး နဒူၣ်အတၢ်ဒူၣ်ဒွဲၣ်တအိၣ်နီတခါခါလၢၤဘၣ်, နမ့ၢ်ဘၣ်ဒူၣ်ဒွဲၣ် နဘၣ်ဒူၣ်ဒွဲၣ်ဒီဂၤလံအဃိသတးန့ၣ် တၢ်လၢနဒူၣ်ဒွဲၣ်တသ့လၢၤဘၣ်န့ၣ်, နၤန့ၣ် လၢ အဝဲဒၣ်တဲစကဲမူမ့ၢ်တနၤလီၤဒီး ဖးသဲးမး ဃဲသဲမုၣ်စကဲမူဒီး သုကိးယၤဃဲသဲမုၣ် 3 နံၣ်အတီၢ်ဝံၤန့ၣ်ဧါ, သုတဘျဲဒံးဧါ, ဃဲသဲမုၣ်တဂၤအံၤဧါ, ဃဲသဲမုၣ်တဂၤအပှ့ၤအိၣ်ရၤမး, နစ့တအိၣ်ဘၣ်နတမၤဘၣ်ဘၣ်, အဃိသတးန့ၣ် ဟဲနံၤ ဟဲနံၤယဲန့ၣ်တဂ့ၤ မဲာ်ဆှးဒိၣ်မး. အဃိန့ၣ်ဟီဒ်န့ၣ် ဘၣ်မနုၤအဃိသတးလၢယဘၣ်တဲအီၤလဲၣ်န့ၣ်နီၤ, ခီဖျိလၢ ပတဲဝဲဒၣ်စီၤကီၢ်, ပတဲဒၣ်ဒးဘီ ဒးဘၣ်မနုၤအဃိသတးလၢပမ့ၢ်တဲရၤဘိးလၢသုးက့တၢတဂၤန့ၣ်န့ၣ် အကဲဝဲဒၣ် ယဝၤအတခွါတတံၢ်လီၤ. အကဲဝဲဒၣ် ယမံၤပှၢ်ပိာ်မုၣ်လၢရၤဘိးသုးခိၣ်ရၤဘိးလၢသုးက့တၢတဂၤန့ၣ် အပၢ်န့ၣ် အဒီပုၢ်ဝဲၢ်လီၤ. တခွါတတံၢ်လီၤ. ပတစ့ဝံၤစၢဘၣ် တခွါတတံၢ်နာ်က့, ပတၢ်တဲအိၣ်န့ၣ် ပကဘၣ်တဲလီၤ. အဃိသတးန့ၣ် ယမ့ၢ်တဲဒၣ်ရၤဘိးလၢသုးက့တၢလူၤမိၢ်တဂၤန့ၣ်, ဒီးယမ့ၢ်တဲဝဲဒၣ်ဒးဘီလၢမ့ၢ်သါတဂၤန့ၣ်, ဒီးယမ့ၢ်တဲဝဲဒၣ်လၢ ပှၤတကျၢၤသံတကျၢၤခီလၢပာ်သးလၢအာဏာရှင် လၢအမ့ၢ်ဝဲဒၣ်စီၤကီၢ်တဂၤန့ၣ်န့ၣ် ဘၣ်ဒိအလံာ်ဘ့ အဃိသတးန့ၣ် အလံာ်ဘ့န့ၣ် အတနီၤထီၣ်, အလံာ်ဘ့န့ၣ် အမ့ၢ်တနီၤထီၣ်န့ၣ် အဘၣ်ပာ်လီၤယတၢ်ဂီၤထိၣ်သတြီၤသးလၢအီၤလီၤ. လၢအရၤလီၤလၢအခိၣ်သၣ်ဃံဆူၣ်ယဲသိးတၢ်နါတဖျၢၣ်န့ၣ်လီၤ. ပခိၣ်သၣ်ဃံဆူၣ်ဒီး ပမ့ၢ်ပာ်လၢပခိၣ်သၣ်ဃံဆူၣ်ဝဲဃံဃံလၤလၤ, လၢပကဝဲဒၣ်န့ၣ် ထုးဘျၢထီၣ်တစဲးဖိ, မၤဘျ့ထီၣ်တစဲးဖိ, မၤဒီးရံၣ်ဒီးရီၣ်တဂ့ၤ. အဃိသတးန့ၣ် ဖဲလၢနမၤဒီးရီၣ်နခိၣ်သၣ်ဃံလဲၣ် နဟဲရၤလီၤပၠးန့ၣ် အတလီၤပတြၢၤနီတခါခါဘၣ်. တၢ်အိၣ်ဒီးနၤခဲလၢာ်န့ၣ် တလီၤပတြၢၤနီတခါခါဘၣ်. ဘၣ်သ့ၣ်သ့ၣ်နစုမ့ၣ်န့ၣ် နမ့ၢ်ဒိလီၤနီၢ်ဆိလၢနဝဲဒၣ်န့ၣ် မ့ၢ်နစုမ့ၣ်န့ၣ် အဃံၣ်ကအိၣ်ဒံးတၢ်အုးမိၢ် အဃိန့ၣ် တၢ်အုးမိၢ်တဒုန့ၣ် နလဲၤကွၢ်ဝဲ, အတဲလၢဝဲဒၣ်ပှၤပတဲလၢတၢ်အဲၣ်တၢ်ကွံ, နလဲၤကွၢ်စၢ်ကွၢ်တၢ်အုးတဒုန့ၣ် အ Facebook ခံန့ၣ် အိၣ်ကနဲၣ်လၢ ကွဲးဟးကွဲး ပှၤမ့ၢ်ကွဲးဟးဂီၤ KTLA ပှၤမ့ၢ်တီၣ်ထီၣ် KTLA တၢ်ဂ့ၢ်တၢ်ကျိၤမတၤဒုမတၤဒုလဲၣ်န့ၣ် လဲၤရှဲလီၤဝဲဒၣ်ဝံၤန့ၣ် ကွဲးတရီတပါပၠးဝဲဒၣ်ကီၢ်ခါဒဲးလီၤ. အဃိသတးန့ၣ် ပှၤကညီန့ၣ် ကညီမုၢ်ဖဲ အအံၤနီၤ ဒီပုၢ်ဝဲၢ်သ့ၣ်နီၤ အဝဲဒၣ်ပဟဲတဲလၢတၢ်အဲၣ်တၢ်ကွံလီၤနီၤ အဝဲဒၣ် အီစူလၤကီး, အီစူလၤကီး, ပတဲလၢတၢ်အဲၣ်တၢ်ကွံလီၤနီၤ ဝဲလီၤဒုဒီး အဝဲဒၣ်တဲတဲတဲတၢ်ဘျီဒုဒီး သုအိၣ်လၢကီၢ်ချၢတဒုန့ၣ် သုမၤစၢၤလီၤတၢ်မနုၤလဲၣ်. သုတဘၣ်လိၣ်ကနၣ်ပှၤကညီလၢကီၢ်ချၢတၢ်တဲဘၣ်. ပှၤကီၢ်ချၢတၢ်တဲန့ၣ် တမၤစၢၤတၢ်နီတမံၤဘၣ်. နတဘၣ်လိၣ်ထိၣ်သတြီၤနတၢ်မၤစၢၤလံ တၢ်မၤစၢၤနီတစဲးတက့ၢ်. နတဘၣ်ဆိကမိၣ်လၢယၤန့ၣ် ယမၤစၢၤထဲ KTLA တၢ်, KTLA န့ၣ် တအီၣ်ဘၣ်ယစ့နီတဘၣ်ဘၣ်ဘၣ်. KTLA န့ၣ် တအီၣ်ဘၣ်ယစ့နီတဘၣ်ဘၣ်ဘၣ်. ပှၤကညီလၢ အဝဲဒၣ်အီၣ်ဘၣ်ယကျိၣ်ယစ့, ပှၤကညီလၢအီၣ်ဘၣ်ယဂံၢ်ယဘါန့ၣ် ကမျၢၢ်ဒီးထံဖိကီၢ်ဖိလီၤ. နဝၤ အဝဲဒၣ်ဆါအီမူ အဃိသတးန့ၣ် ဆါအီမူ ဂဲၤဆူၣ်နၤလၢယိာ်, ဂဲၤဆူၣ်နၤ. အဝဲမ့ၢ်တဲလၢန့ၣ် နၤန့ၣ် စစ်ပြေးရှောင် မ့ၢ်ဂ့ၤ, ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲဖဲလဲၣ်ဖဲလဲၣ် နလဲၤမၤစၢၤပှဲၤဘျီလဲၣ်. နလိၣ်ဟဲဆီၣ်ဟဲတဲထီၣ်တၢ်လၢပှၤကီၢ်ချၢန့ၣ် မၤတၢ်လီၤ တမၤစၢၤတၢ်ဘၣ်တဂ့ၤ. တလါန့ၣ် နမၤစၢၤကန့ၢ်ထဲလဲၣ်. နမၤစၢၤမ့ၢ်န့ၢ်တစးန့ၣ် ယကမၤပၠးနၤယဲၢ်စး, နကတၢ်, တလါနကမၤတကလး, နမ့ၢ်မၤတကလးန့ၣ် ယကမၤယဲၢ်ကလး. ထၢလၢကစၢ်ထၢၣ်ပူၤလီၤ. မၤလၢတၢ်ဆီၣ်ထွဲမၤစၢၤဘၣ်. ယကတဲနၤ ဆါအီမူ, ပှၤကညီလၢ ယတၢ်တဲလၢယတဲယမ့ၢ်တမၤဘၣ်န့ၣ်မး, ယတအိၣ်မူလၢဟီၣ်ခိၣ်တဘ့ၣ်အံၤအချၢဘၣ်န့ၣ် စီၤမ့ၣ်ထွ့အမါ, အအံၤလၢနတဲလီၤတၢ်လၢ ပှၤကညီဖဲနၤ KTLA န့ၣ် တဒုးတၢ်ဘၣ်, KTLA န့ၣ် ဟးလံၣ်အီၣ်ကမျၢၢ်, နလဲၤလၢနသုးက့တၢတဘ့ၣ်န့ၣ်မး ဟါ, အလံာ်ဘ့တနီၤဝဲ, အလံာ်ဘ့တနီၤအဃိသတးန့ၣ် ပှၤတအိၣ်မၤအီၤနီတဂၤဘၣ်အဃိသတးန့ၣ် အဘၣ်ဟဲညၣ်လိာ်ဒၣ်ဃဲသဲမုၣ်န့ၣ်, ဃဲသဲမုၣ်အီၤဒုးပှၤမၤအီၤအိၣ်မး, အီၤဒုးတကဲဃဲသဲမုၣ်ဘၣ်ဒီး ပှၤမ့ၢ်ကဲဃဲသဲမုၣ်နာ်က့ မတၤဂၤကလဲၤပှ့ၤမၤလဲၣ်, နမ့ၢ်လဲၤပှ့ၤမၤဒီး နကဘၣ်ကးဘၢဒၣ်လၢအမဲာ်သၣ်တခီခီန့ၣ် အယ့ကတိၤဧါ. တၢ်လၢပိာ်မုၣ်နမ့ၢ်မၤဒီး နဘၣ်နၢမူအကိာ်ဘိအမဲာ်သၣ်ဖိမတၤဒုဖိက့, နပိာ်မုၣ်ဒီးနကမၤအီၤဒီးနပှ့ၤမၤလံဒီး နဘၣ်ကးဘၢဒၣ်အမဲာ်သၣ်ဒံးဘျီဒုး နတၢ်န့ၣ်အယ့က့ၤဘၣ်. အဃိသတးန့ၣ် နလဲၤတဲဝဲလၢစီၤမ့ၣ်ထွ့န့ၣ်တဒံမးဟါ, နလဲၤတဲဝဲစီၤမ့ၣ်ထွ့တဒံ, တဲအီၤသုးက့တၢန့ၣ် အဝဲဒၣ်သုးဟၢဖိလီၤပှဲၤဖျၢၣ်လံလဲၣ်, လၢနသုးက့တၢတဖျၢၣ်န့ၣ်ဟီ ဖိလီၤပှဲၤဖျၢၣ်လံလဲၣ်, ဟါ, ဖိတလီၤနီတဖျၢၣ်ဘၣ်ဆါအီမူ, အဘျီခဲမုၢ်ဆ့ၣ်ဘျီဒုး ပှၤတဲနၤမ့ၢ်ဘျီန့ၣ် ဟဲပာ်ထီၣ်လၢပှၤတၢ်ဂီၤဒီးဘျီဒုးန့ၣ် ကညီမိၢ်ဖိ, ဂီၤလၢဂ့ၤနီၤ ဒီပုၢ်ဝဲၢ်သ့ၣ် ကညီမိၢ်ဖိ, တၢ်အံၤနီၢ်ကီၢ်န့ၣ် ယတဘၣ်သးတဲတၢ်ဘၣ်, တဘၣ်သးတဲတၢ်ဘၣ်, ကွဲးလီၤတရီတပါလံ တနံၤန့ၣ်သၢဝီလွံၢ်ဝီ, ကွဲးပာ်လီၤ post န့ၣ် ကွဲးတရီတပါတၢ်သၢဝီလၢ ကလၢမ့ၢ် တၢ်အိၣ်မူ, ပှၤကညီလၢလၢအိၣ်မူပာ်ဂ့ၤပာ်ဝါသး, ဘျီတဲပၠးဒၣ်ဝဲဒၣ်ပတဲဒၣ်န့ၣ် ပဆိတၢ်, အဝဲသ့ၣ်တဲတထံၣ်န့ၣ် ပှၤလံၣ်တဘ့ၣ်န့ၣ်အိၣ်ညါ, အဝဲဒၣ်အိၣ်ဘှံးတချုးလၢၤဒီး ပှၤလံၣ်တဘ့ၣ်န့ၣ် ဘၣ်မၤပှၢ်တၢ်လဲလိာ်, အန့ၣ်န့ၣ် ပှၤတဲဒၣ်တဟၢတဘၣ်အၢဘၣ်, အဝဲသ့ၣ်ပှၤဝဲဒၣ်န့ၣ် ပှၤတဲဒၣ်ပှၤဆိတၢ် အဝဲသ့ၣ်တဲဒၣ်ဒုးတဆိတၢ်ဘၣ်. အဃိသတးန့ၣ် ဆါအီမူ, လိၤလိၤလၢနခးထိၣ် နန့ၣ် ဆါအီမူ ယကတဲပၠးနၤတၢ်တခါနီၤ, နန့ၣ်ထိၣ်သတြီၤသးလၢပှၤကညီနီတဂၤန့ၣ်, နဒ့ထိၣ်သတြီၤသးလၢပှၤကညီ နဒ့လီၤတၢ်အုးဒိၣ်ထီၣ်, နဒ့ထိၣ်သတြီၤသးလၢညီ နနါဒ့ခံဒ့ဟူထီၣ်, နဒ့ထိၣ်သတြီၤသးလၢပှၤကညီ နဒ့ဃ့ထးထီၣ်, အဃိသတးန့ၣ် တလိၣ်ထိၣ်သတြီၤသးလၢပှၤကညီနီတဂၤဘၣ်. နဟါ, ပှၤမ့ၢ်တဲပှၤ ပှၤကညီပှဲၤဂၤလဲၣ် အံၤကဲကဲအံၤန့ၣ် နဝၤရၤဘိးတဒုန့ၣ်, ဟံးလၢလၢစီၤမ့ၣ်ထွ့လဲၣ်တဂ့ၤ, ဟံးလၢရၤဘိးတဒုန့ၣ်, ဟးဃ့တၢ်ခိတၢ်သွဲန့ၣ် အကံအကလီၢ် 100 200 သံကွၢ်ဒံး အလဲၤပာ်က့ၤဝဲဖဲလဲၣ်. တဲလၢအကပှ့ၤကျိန့ၣ် အလဲၤပာ်က့ၤဝဲဖဲလဲၣ်. ကျိတတုၤထီၣ်လၢကျိဘၣ်, မတၤဒုတမံၤမးတတုၤထီၣ်ဘၣ်. အဃိသတးန့ၣ် သံကွၢ်စီၤမ့ၣ်ထွ့တဒံ, ကျိတဒူၣ်န့ၣ်လဲၤပာ်ဝဲဖဲလဲၣ်. ဘီဒုန့ၣ်န့ၣ် DKBA လဲၤမၤလီၤပှီၢ်ဝဲဒၣ် အဝဲသ့ၣ်ချံခံဘ့ၣ် လၢမၤကၤအီၣ်ဝဲဒၣ် ကၠီၤဆါအီၣ်ဝဲဒၣ် စကဲး ဝံစိာ်တီဆၢဝဲဒၣ်ကါသ့ၣ်တဖၣ်န့ၣ်န့ၣ် အဝဲသ့ၣ်တၢ်လီၤ ခိၣ်နၢ်တၢ်လီၤ လၢ KIC တၢ်ကစီၣ်ပူၤအီၤဒုန့ၣ် အဝဲသ့ၣ်စီၤမ့ၣ်ထွ့တဲလီၤပၠးဝဲဒၣ်လၢလဲၣ် မနုၤလဲၣ် ကမျၢၢ်တၢ် ပမ့ၢ်တဲလၢလၢ အဝဲဒၣ်ပမ့ၢ်တဲလၢလၢ ကမျၢၢ်တၢ်ခီဒုန့ၣ် DKBA တဖုန့ၣ် အကဖျါ လၢအဟးမၤနၢၤကမျၢၢ် ဟးမၤဟးဂီၤကမျၢၢ်တၢ်န့ၣ် နသုတၢ်လီၤဒီး ပှၤအိၣ်လၢပှၤတၢ်လီၢ် သုလဲၤမၤဟးဂီၤ သုတၢ်လီၢ်ဒီးပှၤဟဲမၤဟးဂီၤဝဲ ပှၤလဲၤစၢၤလီၤမီၢ်ထး ပှၤလဲၤစၢၤလီၤလၢမီၢ်ထးန့ၣ် တမ့ၢ်ကမျၢၢ်တၢ်ဘၣ်. နဟူဧါ, သုကစၢ်ဒၣ်ဝဲသုခိၣ်သုနၢ်သုပဒိၣ်ပပှၢ်ဒူၣ်ဒူၣ်န့ၣ် အတၢ်ဖံးအီၣ်မၤအီၣ်အလီၢ်လီၤ. အိၣ်သ့တဂ့ၤ, သုအိၣ်ဒ့ၣ်တသ့န့ၣ်မး သုတၢ်ဖံးအီၣ်မၤအီၣ်ဒ့ၣ်လီၤမးလဲၣ် သုအိၣ်ခိးကွၢ်ပၠးစးဝါ. အအံၤကဲကဲနာ်က့က့ၤတ့ထီၣ်ကဒါတၢ်တခါန့ၣ် ဝံၤန့ၣ် ပှၤအိၣ်လၢဝၤစခါပူၤန့ၣ်လဲၤကွံာ်, ပှၤအိၣ်လၢဝၤစခါပူၤန့ၣ်လဲၤကွံာ်, အအံၤဘီဒီမူ အဝဲဒၣ်မံၤ ဖုဘီဒီမူမၤဝဲဒၣ်ဟၢ မွေးန့ၣ်န့ၣ် မွေးန့ၣ်န့ၣ် လဲၤပကၠီၤပှၤညီဒံး ကလဲၤမၤပြံအီၣ်တၢ် တုၤလၢပှၤသုးဖိတဒူၣ်န့ၣ် ကမၤန့ၢ် အဝဲဒၣ်ပှၤသီခါမွေးန့ၣ်မးတချုးဘၣ် ပှၤဘၣ်လဲၤအိၣ်ခိးတၢ်ဘံၣ်တၢ်ဘၢ သုဆိကမိၣ်ပၠးစးဝါမး, အန့ၣ်န့ၣ်သုတဲလၢ အဝဲတဲလီၤဝဲဒၣ်ဒီးစီၤမ့ၣ်ထွ့ဒီး အဝဲတဲလီၤဒၣ်ဟုဖုပိာ်ဘံၣ်ဒီးလံဖဲမးက သးန့ၣ်မး သးမၤဒၣ်လၢ ဖုပိာ်ဘံၣ်လၢညါခဲန့ၣ် သးတဲအီၤ ဟဲက့ၤမၤသကိးလၢ ဖုစီၤမ့ၣ်ထွ့ ပကမၤသကိးဒၣ် နစီၤမ့ၣ်ထွ့မးအသးမးတလိၤလၢပှၤဖီခိၣ် ကမျၢၢ်တဃုထၢအီၤလၢသုးက့ခိၣ်ဘၣ်, ကမျၢၢ်ဃုထၢလၢပိာ်ဘံၣ်, ဝံၤလီၤလၢခံလီၤန့ၣ် တၢ်တဲအါထီၣ်, ကမျၢၢ်အဆ့ဆ့တၢ်တဲအါလိာ်သးအိၣ်အဃိသတးန့ၣ် လီၤဖးဒီး နတဘၣ်ဆိကမိၣ်လၢန KNU ခိၣ်နၢ်ခဲလၢာ်ခဲဆ့န့ၣ်အဂ့ၤတဂ့ၤ, နဟူဧါ, ဟးဂူာ်န့ၢ်လီၤ ဟးဂူာ်န့ၢ်လးလဲလီၤ, နစီၤမ့ၣ်ထွ့န့ၣ် အကျၢၤမတၤဒ်လဲၣ်, စးထီၣ်လၢကဲသုးက့ခိၣ်ဒီး လၢအခီၣ်တခီန့ၣ် အဝဲဒၣ်ဟၢအတိာ်ဖဲန့ၣ်လီၤဒီး အခီၣ်ဘၣ်ဒိန့ၣ်တုၤလၢကဲကဲအံၤ, ဝဲဒၣ်စးအံၤအီၣ်ပၠး, မတၤဒုအီၣ်ပၠး, စံၣ်လီၤဝံၤ, တမ့ၢ်လၢမၤတၢ်ကဲနီတမံၤမံၤ, အိၣ်ဝဲဒၣ်လၢပှၤမ့ၢ်လဲၤ KIC မ့ၢ်လဲၤသံကွၢ်အီၤဘျီဒုဒီး အိၣ်လၢလီၢ်မံခိၣ်တဲလီၤတၢ်ဟးတဲကြီတၢ်, ဟးလူၤဃုစးတၢ်ဘၣ်ဟးတဲကြီလဲလဲ, တၢ်တဒူၣ်န့ၣ် အဃိသတးန့ၣ် လီၢ်လီၢ်န့ၣ် ကဟးလူၤတဲဝဲဒၣ်ပှၤတၢ်ကရၢကရိတဖုန့ၣ်, မၢဝဲနသုးက့တၢထီၣ်န့ၢ်စခါတဖျၢၣ် ဆၢအီမူ, တၢ်အုးမူ မ့ၢ်ဝဲဒၣ်န့ၣ် ကဲသိး ဆၢအီမူလဲၣ် နီၢ်ဆၢတိၢ်န့ၣ်တဒ်သိးလီၤ. ဝဲဒၣ်ပှၤန့ၣ်လၢယခဲန့ၣ် ပမၤဘၣ်တၢ်လၢ ပိာ်ဘံၣ်ကျါ, ပှၤန့ၣ်လၢယခဲန့ၣ် မၤဘၣ်တၢ်လၢ KTLA ကျါ, ပသ့ၣ်ညါတၢ်, သုသ့ၣ်ညါတၢ်တမ့ၢ်, သုတၢ်အဲၣ်တီမ့ၢ်အိၣ်လၢ DKBA ခါဒီး နသုချီလၢ DKBA ပှၤကညီလၢ DKBA အပူၤ မ့ၢ်တအဲၣ်သုလၢၤဘၣ်, မ့ၢ်ကဲထီၣ်တၢ်လီၤမုၢ်လီၤဖး, သုဟးဃုဒီးလၢသီဒီး အအံၤနတၢ်အဲၣ်တီအိၣ်လၢဖုထီၣ်ခီၣ်ထံး, အိၣ်လၢသုးက့တၢအပူၤဒီး နက့ၤမၤစၢၤဒီးလၢ KNLA ဒီး နတၢ်တမ့ၢ်သုမၤတီၤလၢယ့, နသုမၤပှၤထံၣ်တီၤလၢယ့, ဒီးလၢအပိာ်ခွါတဒူၣ်န့ၣ်ဒုးမၤဝဲဒၣ်ပှၤလံၣ်တီၤလၢယ့ဒီး န့ၢ်ဝဲဒၣ်အမါဖိသၣ်တဂၤတဂၤတဂၤ, အပိာ်မုၣ်တဒူၣ်န့ၣ် အဘၣ်ပျးသး, ဒီပုၢ်ဝဲၢ်သ့ၣ်နၤ ဝဲဒၣ်ပှၤဒုးပကရၢမိၢ်ပှၢ်န့ၣ် ကၢ်ဒီးကၢ်ဒီးပှၤတဲဂ့ၤလဲၤလိာ်ပံတမ့ၢ်, ပိာ်ခွါဃိလီၤဒီး ဒီးလၢဝဲတဂၤနာ်က့န့ၣ် လၢညါခါန့ၣ် သုးခိၣ်အဲၣ်ခွံဂ့ၤ, မ့ၢ်ဃ့ကးအဲၣ်သုးခိၣ်အဲၣ်ခွံတန့ၢ်ဘၣ် ခွါသ့ၣ်ညါဘၣ်တၢ်တုၤလၢသ့ၣ်ညါဃုာ်လၢသုးခိၣ်အဲၣ်ခွံန့ၣ် အထံၣ်ဒိၣ်န့ၣ်, အဃိသတးန့ၣ်ဒီး ထံၣ်ဒီးလၢကၠီဖှ့လဲၤထံၣ်ဒိၣ်ဘျီဒ်န့ၣ် ပှၢ် လၢညါခါန့ၣ် ယၤ နီၢ်ဆၢၣ်တၢၢ် ယကဲဘၣ်ဝဲဒၣ် KTLA အဖိလီၢ်လံၤတဂၤ, တုၤလၢယသ့ၣ်ညါက့ၤတၢ်မ့ၢ်တၢ်တီန့ၣ် ယက့ၤဆီတလဲက့ၤ ယက့ၤမၤဘၣ်ထီၣ်က့ၤယကျိာ်. ပှၤကညီတဂၤ အမၤဘၣ်ထီၣ်အကျိာ်ဧါ, မ့တမ့ၢ်ဘၣ်ခီဒ်န့ၣ် အခိၣ်နူာ်တအိၣ်ဘၣ် ပှၤတဂၢၢ်တကျၢၤဘၣ်ခီဧါန့ၣ် ပှၤကွၢ်အမဲာ်သၣ် ပှၤကွၢ်လၢအတၢ်စံးတၢ်ကတိၤန့ၣ် ပှၤသ့ၣ်ညါတထံၣ်ဃီလီၤ. အတလိၣ်နီၢ်ဆိလၢ ဘၣ်တဲ ယၤ ကဲသိးဒီးလၢကီၢ်ကညီတဲဒၣ်န့ၣ် ယၤ ယမံၤကီၢ်ကညီ ယအိၣ်လၢ KTLA ဘျီဒ်န့ၣ် ခဲခဲအံၤန့ၣ် ယဟဲက့ၤမၤသကိးနၤသုးခိၣ်အဲၣ်မၠးထူ တဂၤဂၤဒီး ယၤ ဒံမိၢ် လီၤဂာ်လၢလၢတၢ်တဒူၣ်န့ၣ် ပှၤသ့းပ့ဝဲ ပှၤသိၣ်လိအဝဲသ့ၣ်လၢ မ့ၢ်က့ၤလၢလၢန့ၣ်န့ၣ် ဘၣ်တဲဒၣ်တမံၤဃီ. သုတၢ်န့ၣ် တချုးလၢသုတဲလီၤတၢ်ဘၣ် ပှၤဘၣ်သိၣ်လိသုန့ၣ် ပှၤသိၣ်လိတၢ်တဂၤန့ၣ် ကဘၣ်မ့ၢ်တဂၤဃီလီၤမး. ယၤ လၢညါန့ၣ် ကဲဒၣ် KTLA လီၤလံၤ တုၤလၢပသ့ၣ်ညါက့ၤတၢ်မ့ၢ်တၢ်တီ န DKBA မၤကမၣ်မတၤဒ်လဲၣ်လၢနကဘၣ်သ့ၣ်ညါတၢ်မ့ၢ်တၢ်တီညါ. အကမျၢၢ်ဒၣ်ဝဲအိၣ် အတၢ်လၢအကမျၢၢ်ဒၣ်ဝဲအကစၢ်တၢ်အိၣ်တၢ်ဆိးလီၢ်န့ၣ် အဝဲဒီသဒၢအကမျၢၢ်ဂ့ၤဂ့ၤ, BGF အကမျၢၢ်ဒၣ်ဝဲအိၣ် လၢအိၣ်ထီၣ်ဝဲတၢ်လီၢ်တၢ်ကျဲန့ၣ် အဝဲဒၣ် အဝဲကွၢ်ထွဲအကမျၢၢ် PC အကမျၢၢ် တဘၣ်စံၣ်ယံၤဘၣ်. အဃိသတးန့ၣ် မ့မ့ၢ်ဘၣ်ကွၢ်က့ၤန့ၣ် သုနာ်သံလၢသုထီၣ်ခးဒၣ် KNU တဒူၣ်အံၤလီၤ. ကမျၢၢ်ဘၣ်စံၣ်န့ၣ်လၢမုၢ်ဂၤဃိလဲၣ် အိၣ်ဒၣ်သုဃိန့ၣ် သုကွၢ် ကွၢ် ပကမၤ campaign ကမၤဖျီဝဲပယီၤသုးမီၤစိရိၤတၢ်လီၢ်ဖဲန့ၣ် ဖဲန့ၣ် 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 နသု campaign တဒူၣ်န့ၣ်လၢာ်ဒီး ပှၤဟဲထီၣ်ကဒါတၢ်လီၢ်န့ၣ်လၢာ်မး. အဘၣ်လဲၣ် သုတကျၢၤသံယဲၢ်. အအံၤန့ၣ်သု ပဒိၣ်တီနံတဲဝဲဒၣ်ကဲလဲၣ်, ပဒိၣ်တီနံတဲဝဲဒၣ် ပကွဲးဝဲဒၣ် federal constitution န့ၣ်ကဝံၤလီၤ, ပကရၣ်လီၤလီၤတချုးလၢမ့ၢ်အီၤလဲၤ ရွေးကောက်ပွဲ ဘၣ်, မ့ၢ်မတၤဒုမတၤဒု, အ constitution န့ၣ် အဝံၤတစးဘျီလံဘၣ်. အဝံၤတစးဘျီဘၣ်န့ၣ်တတဲဘၣ်, အမ့ၢ်ဝံၤနာ်က့အရၣ်လီၤဝဲကဘူးဧါ, တမ့ၢ်အိၣ်ဒီးပဒိၣ်ပပှၢ်, ဒီးအမ့ၢ်ရၣ်လီၤနာ်က့ မ့ၢ်အီၤလဲၤခဲဧါ, မ့ၢ်အီၤလဲၤကတဲဝဲဒၣ်ကဲလီၤ. သူတို့က ရွေးကောက်ပွဲ ကန့်ကွက်တယ်ဆိုတာ ငါတို့နဲ့ မဆိုင်ဘူး။ ငါတို့ဆီမှာလည်း မလာနဲ့။ တောထဲမှာပဲနေ၊ တောထဲမှာပဲတိုက်။ ပြီးပြီလေ။ နင်တို့က ဘာအဆင့်အတန်းမှ မရှိဘူး။ နင်တို့က ဘာလဲ ပြည်ပတွေ နိုင်ငံတွေ ပျက်စီးနေတဲ့ကောင် မတဲပျးနီၢ်ဆိယဲၢ်န့ၣ်ဒံး. နသုဖျါလီၤနံၤသုသ့ၣ်ညါ, သုဖျါလီၤနံၤထဲလဲၣ်သုသ့ၣ်ညါ. အအံၤန့ၣ် ခဲကဲန့ၣ် ပှၢ်လၢညါခါန့ၣ် အဝဲဒၣ်ပကကိးလၢသရၣ်ဝါခုၣ်မး, သရၣ်ဝါခုၣ်ပာ်လီၤဒၣ်ဖဲဖုဘီလၢဘိၣ်ဆံၣ်သူး, အဝဲဒၣ် ဒိတၢ်ဂီၤတပူၤဃီန့ၣ်, အဝဲပာ်လီၤဝဲဒၣ်ဘျီဒ်န့ၣ် အအံၤန့ၣ် ပဝဲဒၣ်ပှၤကညီဖိ ဖၢၣ်စုဝဲၤကိးဖုဒဲး BGF ဆီတလဲက့ၤလၢ KNA ပဖၢၣ်သကိးလၢသးစူၤ ပမၤသကိးလၢသးစူၤ ပအိၣ်ဟၢပမၤတၢ်လၢပှၤကလုာ်အဂီၢ်, အဘျီဒ်န့ၣ် အဲၣ်ဒိးပာ်ဖျါလၢ social media အဖီခိၣ်လၢ ကမျၢၢ်ကထံၣ်ဝဲဒၣ်လၢ KTLA တဖုလီၤ တက့ၤမၤသကိးတၢ်ဘၣ်, ပှၤကိးဂၤဒဲးမၤသကိးတၢ်လံ, အဝဲသ့ၣ်အတၢ်ပညိၣ် အတၢ်တိာ်အတၢ်ပညိၣ်န့ၣ် အိၣ်တၢ်တခါန့ၣ်လီၤ. မ့ၢ်ဧါ, မၤသးလီၤ. ပာ်လီၤဝဲဒၣ်တၢ်တခါန့ၣ် ပှဲၤသီလဲၤ 4 သီဧါ, 4 သီလီၤဒ်ဒီး လၢလီၢ်ခံတသီ တၢ်ဒုးစးထီၣ်လၢကီၢ်ကရံးလီၤ. အဝဲဒၣ်တၢ်ဒုးစးထီၣ်လၢကီၢ်ကရံးန့ၣ် ခးလီၤ တၢ်ဒုးစးထီၣ်လၢကၠိတိကီၢ်ကရံး မၠၣ်ဝတံခဲလၢာ်ခဲဆ့န့ၣ်, အဝဲဒၣ် တၢ်ဒုးစးထီၣ် 3 သီ, 3 သီန့ၣ် ပှၤထီၣ်န့ၢ်တၢ်လီၢ်တၢ်ကျဲခဲလၢာ်ခဲဆ့လီၤ. အဃိသတးန့ၣ် သုဖျါလီၤနံၤမး, အလၢညါခါသုတဲလၢပှၤမ့ၢ်ထီၣ်န့ၢ်စခါတဖျၢၣ်ဒ်အံၤန့ၣ် ပာ်လီၤလၢ social media အပူၤ, အအံၤ ပာ်လီၤဘျီတနီၤနီၤန့ၣ် လဲၤ copy လီၤပာ်လၢ ပဘၣ်ထံၣ် KTLA လဲၣ်, ပဘၣ်ထံၣ် သုတကျိထံၣ်ဘၣ်. ခဲခဲအံၤနာ်က့န့ၣ် သုန့ၢ်တၢ်တဒူၣ်န့ၣ်န့ၣ် ပှၤသံတဒူၣ်န့ၣ်အီၤတဂဲၤဆၢထၢၣ်ကဒါဘၣ်. ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲအသံအကပၤဘျိးတဒူၣ်န့ၣ်အီၤဒီး အတက့ၤဆၢထၢၣ်ကဒါဘၣ်. ဒီးသုတၢ်လီၢ်တၢ်ကျဲနာ်က့တမ့ၢ်လၢသုထဲဆိန့ၣ်ဘၣ်. ဒီးအိၣ်တနံၤဒီး အဝဲဒၣ် လၢ KIC တၢ်ကစီၣ်ပူၤန့ၣ် ဖဲလၢပှၤထီၣ်န့ၢ်မၠၣ်ဝတံ ကၠိတိ အဝဲဒၣ်ကီၢ်ကရံးကျဲခဲလၢာ်ခဲဆ့န့ၣ်, အဝဲလၢ KIC တၢ်ကစီၣ်ပူၤန့ၣ် ကွဲးလီၤဝဲဒၣ် လၢခံလါအတီၢ်ပူၤဧါ, လၢတနံၣ် ခံလါအတီၢ်ပူၤယၤဘၣ်ယၤ, ပထီၣ်န့ၢ်ဝဲဒၣ် သုးကလၢၤ 16 ဖျၢၣ်လၢသုးက့ 6 လၢသုးက့ 7, သုးကလၢၤ 16 ဖျၢၣ်လၢသုးက့ 6 လၢသုးက့ 7 န့ၣ် ယကသံကွၢ်ဝဲသုဒ်, နသုအိၣ်ဆိးန့ၢ်ပှဲၤဖျၢၣ်လဲၣ်. ဝံၤလီၤန့ၣ် သုအိၣ်ဆိးန့ၢ်ကမျၢၢ်ထံဖိကီၢ်ဖိအတၢ်လီၢ်တၢ်ကျဲန့ၢ်ပှဲၤက့လဲၣ်. ကွၢ်သံ, ကဲသိးဒီးလၢကဒိးန့ၢ်ဘၣ်တၢ်ဆီၣ်ထွဲမၤစၢၤ, ကဲသိးဒီးလၢအဝဲဒၣ်ပှၤကထံၣ်ဂ့ၤထံၣ်ဝါအမ့ၢ်သါတဒူၣ်န့ၣ်န့ၣ်, ဟးထီၣ်န့ၢ်တဖျၢၣ်, နလဲၤထီၣ်ဖိး အေး ဗိုလ်ကြီး ဘယ်နေ့မှ ငါတို့ တက်လာရမလဲနော်။ နင်တို့ ပြင်ဆင်ထားပြီးပြီဆိုရင် ငါတို့က ဟိုမှာ လူစီစဉ်ထားပြီးသားနော်။ အေးလေ မြဝတီမှာ ပြန်ပို့မှာပေါ့။ အေး ဒါဆို အေး ဟုတ်ကဲ့ ဟုတ်ကဲ့။ ပြီးတော့လေ ပြီးတော့ ဘာလဲ ဟို အဲ့ဒီအရပ်ဟာ ရောက်ပြီဆိုတော့လေ သူတို့ စစ်ခွေးတွေ အကုန်လုံး ထွက်သွားကုန်ပြီနော်။ မဲဆောက်မှာ ပြီးတော့ မြဝတီမှာ သူများ ပြန်ပို့လိုက်တယ်။ ပြီးတော့ သူတို့က ဘာလုပ်လိုက်တယ်။ Cameraman တို့ ပြီးတော့ ဘာလဲ ဟို မင်းသားတို့ သွားပြီ။ မင်းသားတို့ cameraman တို့ သွားပြီ။ သွားပြီးတော့လဲ ဓာတ်ပုံရိုက် ရိုက်ပြီးတော့ ဘယ်လဲ ရိုက်ပြီးတော့ ဘယ်လိုပြောရမလဲ Facebook မှာတင် အဲ့ဒီ ခေတ်သစ်မီဒီယာမှာတင် KRC ထဲမှာလည်းတင် သူတို့လုပ်ရပ်တွေက အောင်မြင်လာပြီဆိုတော့ ဘာလဲ သူတို့ရဲ့ကလေးတွေပေါ့နော် အဲ့ဒီဓာတ်ပုံသွားယူပြီးတော့ KTLA က စစ်မတက်ဘူး KTLA က ဒီလိုမျိုး လေးစားညာစား ဒီတိုင်းပဲထိုင်ပြီးတော့စား ဘာတွေညာတွေပေါ့နော်။ အခု ဘာဖြစ်သွားလဲ ဟမ် လူဆိုတာ ကိုယ့်ကိုယ်ကို အထင်မကြီးရဘူး။ ပြီးတော့လည်း ရန်သူကို အထင်မသေးရဘူးရှင်။ ကိုယ့်ကိုယ်ကို အထင်ကြီးပြီးတော့ ရန်သူအထင်သေးတယ်ဆိုရင် ဒါပဲ ဖြစ်လာတယ်နော်။ အဃိသတးန့ၣ် တစိၤလၢအဝဲသ့ၣ်သးန့ၣ်မ့ၢ် တၢ်လီၢ်တၢ်ကျဲ မြဝတီ ဂြိုၵ်ႉဒိၣ် အေးရှားလမ်း တစိၤလၢအဝဲသ့ၣ်သးက့ၤဒုးဝဲတန့ၢ်ဘၣ်။ တစိၤလၢအဝဲသ့ၣ်သးက့ၤဒုးဝဲတန့ၢ်ဘၣ်။ အအံၤခဲခဲအံၤ အဝဲဒၣ်သရၣ်ဝါခုၣ်မ့ၢ်ဂ့ၤ ပှၤကညီလၢဆၢထၢၣ်လၢအဝဲဒၣ် KNU တကပၤ တၢ်ကစီၣ်သန့တကပၤမ့ၢ်ဂ့ၤန့ၣ် တဲဝဲဒၣ်ကလဲၣ် သုတလိၣ်သုစံးသးဆံးဘၣ် ဘီန့ၣ် ပာ်လီၤလၢစီၤကီၢ်တၢ်ဂီၤ ဒးဘီတၢ်ဂီၤတၢ်အံၤန့ၣ် ပခ့ကီၢ်သူလ့ၤခ့ ဘီန့ၣ် ယသးလၢ ပက we gonna be stand with you whatever whatever. Okay, you're not going anywhere. အဃိသတးန့ၣ် ဆၢသးဒီးလၢပှၤတထံၣ်ဘၣ် ကတဲသု ဘၣ်ဃးဒီးလၢသုးက့ဃုန့ၣ် ခးဂီၤ ခဲခဲအံၤကျိသီၣ်ထီၣ်တၢ်လီၤ မၤဝဲကလဲၣ် နဝၤ ဟံၣ်တဖျၢၣ်န့ၣ် ဃ့ဝဲလၢစ့ယိၤတပီၢ် စ့ယိၤတမၢ ဟံၣ်တဖျၢၣ်န့ၣ် ဘၣ်ဟ့ၣ်ဘၣ်လၢစ့ယိၤတမၢ ဝံၤလၢန့ၣ် ဘၣ်လဲၤဖီဘၣ်လၢတၢ်အီၣ် ဟံၣ်တဖျၢၣ်န့ၣ် စ့ယိၤတမၢ ဖီဘၣ်လၢတၢ်အီၣ် ဝံၤန့ၣ် ဘၣ်ဃးဒီးလၢ ဗျူဟာကုန်း န့ၣ် ဖဲဖဲန့ၣ်န့ၣ် ဘၣ်ဃးဒီးလၢ ဝီၤလ့ၤ ဗျူဟာကုန်း န့ၣ် ခီဖျိလၢတၢ်ဂ့ၢ်တၢ်ကျိၤ ကဲအီၣ်ဆီဒံၣ်တၢ်ဂ့ၢ်တၢ်ကျိၤတခါ ဝံၤန့ၣ် အဝဲသ့ၣ်ဆိကမိၣ်ဒၣ်လၢ ဖိကိးဖျၢၣ်ဒဲးဒီး အညံးဝဲညီန့ၢ်ကိးဖျၢၣ်ဒဲး မ့မ့ၢ် ဗျူဟာကုန်း ဝီၤလ့ၤတဖျၢၣ်န့ၣ် ဆိကမိၣ်ဒၣ်လၢအညံးဝဲဒၣ်ကန့ၢ် ဖဲအခီၣ်ထံးန့ၣ် အညံးဝဲကန့ၢ်လီၤ. ဘၣ်ဆၣ်သနာ်က့န့ၣ် ကၠီၤတီနံ ကၠီၤတီနံအတၢ်အိၣ်မူ ပဒိၣ်တီနံမ့ၢ်နီၤ တဘျီညါန့ၣ် ပှၤသးပှၢ်ပဘၣ်ပာ်ကဲဘၣ်တဲလၢတၢ်ပာ်ကဲအဖိ အဝဲဒၣ်ပဒိၣ်တီနံ ပဒိၣ်တီနံမၤဝဲကဲလီၤ. ပဒိၣ်တီနံဝဲဟီဒ်န့ၣ် လဲၤတဲလီၤဆိလၢတၢ်ကစီၣ်အပူၤန့ၣ် ဒါတွေ ငါတို့ သိမ်းပိုက်လို့ရပြီ ဘာတွေညာတွေဆိုတော့လေ မၤသးလီၤ. ပှၤတက့ၤပာ်လီၤစုကဝဲၤလၢၤဘၣ်, ညံးအီၤဒီးညံးတန့ၢ်ဘၣ်. ဖဲဖဲန့ၣ်အဆၢကတီၢ်ကထီၣ်ဒၣ်န့ၣ် နီၢ်ဟးထီၣ်ဝဲ KTLA ထုးထီၣ်လံာ် လၢက့ၤပှၤမ့ၢ်မၤသကိးလၢ KTLA န့ၣ် ကထုးထီၣ်လၢမူဒါအပူၤ, ဒီးပှၤကညီလၢ မ့ၢ်စဲးသွဲးလၢ KTLA တဂၤန့ၣ် ကထုးထီၣ်လၢမူဒါအပူၤ. အဃိသတးန့ၣ် KTLA န့ၣ် လၢပှၤဖီၣ်တဒူၣ်န့ၣ်ပှၤဖီၣ်, လၢလဲၤဒုးသကိးတဒူၣ်န့ၣ် တလဲၤလၢၤဘၣ်ဒူၣ်န့ၣ် တလဲၤလၢၤဘၣ်. အဃိသတးန့ၣ်ဒီး ဖဲဖဲန့ၣ်န့ၣ် နာ်က့အဝဲသ့ၣ်န့ၣ် ဆိကမိၣ်လၢသုးရ့ၣ် 17 လၢ 18 န့ၣ် အမ့ၢ်အိၣ်ဖဲဖဲန့ၣ်ယံာ်ယံာ်န့ၣ် သးကွၢ်လၢအတၢ်ကညံးလိာ်သးလၢ KTLA ကဒီး ဆှၢတလၢက့ၤဒၣ်လၢအကစၢ်သုးရ့ၣ်. ဝံၤလီၤဒ်န့ၣ် DKBA အီၤဒီး အတ အနီၢ်စိးက့ၤဝဲဒၣ်အတမၢအတၢ်လဲၤလၢဝီၤလ့ၤလၢၤဘၣ်. ဝီၤလ့ၤန့ၣ် ဒးဘီလၢစီၤကီၢ်န့ၣ် အပာ်လီၤအသးလၢ အကထီၣ်ဝဲဒၣ်ထဲလၢ Cobra သုးကျိၤလီၤ. DKBA တပာ်ဘၣ်, ပှၤတပာ်နီတဘၣ်, Cobra သုးကျိၤတကျိၤလီၤန့ၣ် အပာ်လီၤအသးလၢအကထီၣ်ဝဲဒၣ် လၢအတၢ်ပာ်ဒိၣ်လီၤအသးအဃိသတးန့ၣ် အလီၤဃံၤ. ဖဲလၢအဝဲသ့ၣ်လဲၤထီၣ်ဒၣ်န့ၣ် နီၢ်ကီၢ်န့ၣ် ဗျူဟာကုန်း န့ၣ် ပယီၤန့ၣ် အတၢ်အီၣ်တဟဲလၢၤဘၣ်လံ. ဖဲန့ၣ်န့ၣ် အဘၣ်လဲၣ်န့ၣ် ဖဲတၢ်အီၣ်ဟဲနာ်က့န့ၣ် ပှၤတုၤလီၤတၢ်တဘၣ်လၢအဝဲသ့ၣ်ဖိပူၤဘၣ်နထံၣ်ဧါ. ဖဲန့ၣ်န့ၣ် ပယီၤနာ်က့န့ၣ် တဲတၢ်လၢအဝဲသ့ၣ်လံ လၢတၢ်ဂ့ၢ်မနုၤလဲၣ် ကၠီၤတီနံလဲၤတဲလီၤတၢ် ဝံၤလီၤဒ်န့ၣ် ပှၤဟဲ Good morning ပှၤဟဲတုၤလီၤဒီးတၢ် ပှၤဟဲတုၤလီၤတၢ်ဘျီဒ်န့ၣ် အဝဲဒၣ်ဟၢ ပှၤဟဲ ပတဲလဲၣ် ပယီၤန့ၣ်ဂံၢ်ဘါထီၣ် ဂံၢ်ဘါထီၣ်ဘျီဒ်န့ၣ် ပယီၤလိၣ်အီၣ်လၢမၠၣ်ဝတံၤန့ၢ်ခူငါနာ်က့ ဟးက့ၤဒၣ်လၢ ဗျူဟာကုန်း တုၤ ဘျီပှၤပှၤအါထီၣ် ပှၤပှၤအါထီၣ်ဘျီန့ၣ် ဒးဘီန့ၣ် ဆှၢက့ၤဝဲဒၣ်သုးရ့ၣ် 17 သုးရ့ၣ် 18 ဝံၤန့ၣ် DKBA နာ်က့ ထုးလီၤက့ၤဝဲဒၣ် အတဲအီၤညီလၢ ဗျူဟာကုန်း န့ၣ် အကမၤဝဲဒၣ်ထဲလၢ Cobra သုးကျိၤလီၤ. အဃိန့ၣ် အမၤဝဲဒၣ်ထဲလၢ Cobra သုးကျိၤလီၤအဃိန့ၣ် ဒီးမၤသးလီၤ. လဲၤထီၣ်ဘျီဒ်န့ၣ် ဒးဘီကိးပသူမး ဒးဘီကိးပသူမး ခီဖျိလၢတၢ်ဘီကီးပသူအဃိန့ၣ် ပသးခုတမ့ၢ်ဘၣ်နီၤ, သးခုတမ့ၢ်ဘၣ်, တၢ်မၤလိလၢအဂီၢ် နသုတဘၣ်ဆိကမိၣ်လၢ ဗျူဟာကုန်း န့ၣ် အဝဲသ့ၣ်ပာ်ဖှိၣ်မၤသကိးတၢ်ဘၣ်, တပာ်ဖှိၣ်မၤသကိးတၢ်ဘၣ်, အဲၣ်ဒိးထီၣ်နီၣ်ဆိဝဲဒၣ်ထဲလၢ ခီဘြၤသုးကျိလီၤအဃိသတးန့ၣ်, အပှၤဘၣ်ဒိလဲၤသံန့ၣ်တစှၤမး, ဝံၤလီၤနီၢ်စိကဒါ, တုၤလၢနီၢ်စိကဒါနာ်က့န့ၣ် ပယီၤဟဲထီၣ်ဖျိမးဖျိဖျိမးဖျိလီၤဒ်န့ၣ်, ခဲကဲပယီၤဆီလီၤသးလၢအဝဲဒၣ် ဗျူဟာကုန်း မးတကးလၢၤဘၣ်, လိၣ်အဝဲဒၣ်သုးက့ဃုန့ၣ် ပယီၤဆီလီၤသးတပှဲၤပှဲၤလံ ကဘၣ်က့ၤခးဝဲဒၣ်န့ၣ် ကဘၣ်စးထီၣ်ဒီးတၢ်ပၢၢ်ဆၢလၢအသီတဘျီကဒီး, ဒီးမ့ၢ်လၢကမျၢၢ်န့ၣ် တဃၣ်ညါအံၤန့ၣ် တလိၣ်က့ၤအိၣ်လၢဟံၣ်က့ၤအိၣ်လၢဃီလၢၤဘၣ်. စံၣ်လဲလဲန့ၣ်ဝံၤလီၤ. ကၠီၤထီၣ်တၢ်ဘိၣ်န့ၣ်စံၣ်ဝံၤလီၤ. ကၠီၤထီၣ်တၢ်ဘိၣ်ကူထီၣ်နံၣ်လၢကံၣ်လၤပူၤန့ၣ် ပုၢ်ထီၣ်လၢဖိန့ၣ် စံၣ်မးမးဝံၤလီၤ. တၢ်နသုခိၣ်သုနၢ်န့ၣ် အစဲးလၢသုစံၣ်မး အဘၣ်လဲၣ်န့ၣ် အဝဲသ့ၣ်နာ်က့တဘျီတခီၣ်န့ၣ် အီၣ်ဘၣ်ဆၣ်လၢသုစံၣ်အံၤလီၤ. ပမ့ၢ်ဘၣ်တဲန့ၣ် ပပှၤကညီဖိဘၣ်ကီဘၣ်ခဲအံၤန့ၣ် အကဲဘျုးကဲဖှိၣ်ခိၣ်နၢ်ဒီဒူၣ်ဒီထၢလီၤ သုတသ့ၣ်ညါဘၣ်. နၢ်ဟူဧါ, ဒီဒူၣ်, ခီဖျိလၢအတၢ်ပာ်ထီၣ်ထီလီၤအသးအဃိသတးန့ၣ် ဗျူဟာကုန်း န့ၣ်ထီၣ်န့ၢ်န့ၣ်တဲတဂ့ၤ, ပယီၤတသံနီတဂၤဘၣ်, ဒၣ်ဘီအပှၤသံထဲလဲၣ်, ဒီးဘၣ်ဒိထဲလဲၣ်. ပတဲထီဘိလီၤ, ဒုၣ်ဒါန့ၣ် တဘၣ်ပာ်ဆံးဘၣ်, တၢ်လၢပခးပယီၤ ပခးပဒုၣ်ပဒါန့ၣ် အဝဲဒၣ် ပတဘၣ်ကွၢ်က့ၤဘၣ်. ပှၤအိၣ်ဒီးပှၤကျိယလဲၣ်, ပှၤအိၣ်ဒီးပှၤထံပှၤကီၢ်, ပှၤသ့ၣ်ခးကစၢ်ကိစ္စက သူများကာကွယ်မှာပဲလေ. မ့မ့ၢ်လၢနမ့ၢ်ဟးဖီၣ်န့ၢ်လၢပှၤစစ်မှုထမ်းတဒူၣ်န့ၣ်ဒုးတမျိုး, ပှၤကပယီၤဒီဒူၣ်ဒီထၢ ပယီၤသုးဒီဒူၣ်လၢအတီဒီးကစၢ်ထံကစၢ်ကီၢ်, ပယီၤသုးတနီၤန့ၣ် ဘၣ်တၢ်သွံၣ်လီၤပာ်န့ၢ်အခိၣ်နူာ်ပူၤလၢမနုၤလဲၣ်. ပယီၤသုးတနီၤန့ၣ် ဘၣ်တၢ်သွံၣ်လီၤပာ်န့ၢ်အခိၣ်နူာ်အပူၤလၢ ငါ ဒီနိုင်ငံ ငါတို့ရဲ့နိုင်ငံ တိုင်းရင်းသားနိုင်ငံ မဟုတ်ဘူး, တိုင်းရင်းသား ငါတို့လက်အောက်ခံကနေပဲ နေရမယ်. ပြီးတော့န့ၣ် အဝဲသ့ၣ်ဆိကမိၣ်တၢ်လၢ တိုင်းရင်းသားန့ၣ် အတၢ်ခွဲးတၢ်ယာ်န့ၣ် ကဘၣ်စှၤန့ၢ်အဝဲသ့ၣ်ဝံၤန့ၣ် တိုင်းရင်းသားန့ၣ် ကဘၣ်အိၣ်လၢအဝဲသ့ၣ်ဖးလၢ်ဝံၤန့ၣ် အဝဲသ့ၣ်သွံၣ်လီၤပာ်န့ၢ်ဝဲဒၣ် အပှၤသ့ၣ်တဖၣ်အခိၣ်နူာ်ပူၤလၢ တိုင်းရင်းသားသ့ၣ်တဖၣ်အံၤန့ၣ် ဒုးပှၤ ပူထီၣ်လီထီၣ်ပှၤ, အဃိန့ၣ် ပှၤသ့ၣ်တဖၣ်န့ၣ် အခိၣ်နူာ်အိၣ်ပူၤလၢ ပှၤသ့ၣ်တဖၣ်ပူထီၣ်လီထီၣ်ပှၤဒီးအပာ်ဝဲလၢဒုၣ်ဒါလီၤ. မ့ၢ်လၢအဝဲသ့ၣ်တပာ်ညီလၢဒုၣ်ဒါ, အဆိကမိၣ်လၢပယီၤကိးဂၤဒဲးန့ၣ် ပှၤစစ်မှုထမ်းမး အဃိန့ၣ် ဒၣ်ဘီတၢ်ပာ်ထီၣ်ထီသးအဃိသတးန့ၣ် ဗျူဟာကုန်း တလီၤဘၣ်ယ့ၢ်ပူၤန့ၣ် ဒၣ်ဘီဘၣ်ဟ့ၣ်ဆိတၢ်လီၢ်တၢ်ကျဲကိးခါဒဲးလၢထီၣ်ဝဲဒၣ်န့ၣ်န့ၣ်, ဝံၤန့ၣ် KIC တဲလီၤဝဲဒၣ်လၢတၢ်ကစီၣ်ပူၤဒံး လၢတနံၣ်အခံနံၣ်အခံလါဟီဧါ ယတနီၣ်ဘၣ်လၢၤဘၣ်. အဝဲဒၣ်အတီၢ်ပူၤန့ၣ် ထီၣ်ဝဲဒၣ်ဖိကလၢၤလီၤဝဲဒၣ် 26 ဖျၢၣ်မ့ၢ် 26 ဖျၢၣ်ဘၣ်ယၤ တဲလီၤပူၤဧါ. ပှၤဟဲက့ၤထီၣ်န့ၢ်ကဒါခဲလၢာ်ခဲဆ့, နကမျၢၢ်က့ၤဘၣ်ကီဘၣ်ခဲကဒါ ဒ်သိးဒီးလၢနတထီၣ်ဗျူဟာကုန်းနီတကိကိဘၣ်န့ၣ် အဝဲသ့ၣ်ဒုးသကိးလၢ DKBA ကိးဘျီဒဲး, တၢ်တဘျီန့ၣ်န့ၣ် ဆိကမိၣ်လၢအဝဲမ့ၢ်မးထဲလၢခီဘြၤသုးကျိၤအီၤဒ်န့ၣ် ပကတဲလဲၣ်, အကဒိးန့ၢ်ဘၣ်ဝဲဒၣ်တၢ်လၤကပီၤဖးဒိၣ်ညါမး, အခီပညီအဝဲဖျဲယါတခါန့ၣ် မ့ၢ်န့ၢ်န့ၣ် အမံၤကအိၣ်ဒီတဖျၢၣ်ညါမး, ခိၣ်နူာ်ခိၣ်နူာ်, အအံၤမ့ၢ် အဝဲဒၣ် တၢ်တဂၤအံၤန့ၣ် စ့မ့အီၤန့ၣ် တၢ်လၢစ့မ့အီၤတဂၤအံၤန့ၣ် အကဲဝဲဒၣ် ဝီၤလ့ၤဗျူဟာမှူး ဒုယၤခိၣ်နီၤ, တၢ်အံၤ ဝီၤလ့ၤဗျူဟာမှူး ဒုယၤခိၣ်ကွဲးလီၤဒၣ်ဖဲမဟါကကွဲးဒၣ်အံၤလဲၣ်, အပြောကတော့ ပန်းစ ပန်းစောက် တဲဝဲဒၣ် လေကတော့ လုံးဝမလျှော့ဘူး တဲဝဲဒၣ်. အံၤလၢလဲၣ် ဝီၤလ့ၤဗျူဟာမှူး ကွဲးန့ၢ်တီနံဧါ. ဘာမှ ကိုယ်ပိုင်တဲ့နေရာ မရှိတော့ဘူး, ကိုယ်ပိုင်တဲ့ဟာ သူများအကုန်လုံး ရနေ ရကုန်ပြီ, ပြီးတော့လည်း ငါတို့က 95 ရာခိုင်နှုန်းက ထိန်းချုပ်နေတုန်းပဲဆိုတော့ ဘာတွေထိန်းချုပ်နေတာလဲ မသိဘူးနော်, ပြည်သူကတော့ အကုန်လုံးသေတော့မယ် ဒီမှာ. ဘၣ်ဒ်န့ၣ် လၢဝီၤလ့ၤန့ၣ် ခဲခဲအံၤန့ၣ် အဝဲဒၣ်ကမျၢၢ်န့ၣ် ဘၣ်ဟ့ၣ်ပၠးနီၢ်ဆိက့ ဟံၣ်တဖျၢၣ်န့ၣ် တမၢ ဘၣ်လဲၤဖီပၠးလၢမ့ၤ ကဲသိးလၢပတဲဒၣ်တဒူၣ်အံၤန့ၣ် ပှၤမ့ၢ်တနၢ်ပၢၢ်ဘၣ်န့ၣ် ပှၤကဆိကမိၣ်ဝဲဒၣ်လၢ ပတဲဟးဂီၤဒၣ် ပတဲဆါတၢ် ဒီးပှၤမၤတၢ်လၢထံလီၢ်ကီၢ်ပူၤ ပတနၢ်ပၢၢ်ဘၣ်, ပနၢ်ပၢၢ်ကစီဒီလီၤ. ဒီးပတဲဘၣ်တၢ်လၢပှၤသုးမုၢ်သံၣ်ဘိဒီဒူၣ်ဒီထၢလၢ KNLA KNDO လၢအခးဝဲဒၣ်ပယီၤသုးမီၤစိရိၤလီၤသုးက့ကိးဘ့ၣ်ဒဲးလီၤ. သုတဘၣ်ဆိကမိၣ်လၢ အဝဲဒၣ်ပှၤသုးဖိကိးဂၤဒဲးန့ၣ် အသးလီၤပလိာ်လၢအခိၣ်အနၢ်ခဲလၢာ်ဘၣ်. ပှၤသုးဖိဒီဒူၣ်ဒီထၢလၢအဝဲတူၢ်လိာ်ဝဲဒၣ်ပတၢ်စံးတၢ်ကတိၤလၢထံချၢကီၢ်ချၢသ့ၣ်တဖၣ်အံၤန့ၣ် ဒီဒူၣ်လီၤ. ဘၣ်မတၤဒုးအဃိသတးလဲၣ်, ဒ်သိးဒီးပတဲန့ၣ် အဝဲသ့ၣ်ထံၣ်ဘၣ်လၢအမဲာ်အိၣ်တူၢ်ဘၣ်ဝဲဒၣ်အိၣ်အဃိသတးန့ၣ် အဝဲသ့ၣ်နာ်က့ အဲၣ်ဒိးလၢအခိၣ်အနၢ် အိးထီၣ်မဲာ် အိးထီၣ်နါက့ၤ. အဃိန့ၣ်ဒီး ယအဲၣ်ဒိးတဲန့ၣ် ထၢတၢ်ခိတၢ်သွဲ ပတတဲဘၣ်, မၤလၢပှၤကလုာ်အဂီၢ်ဧါ. အံၤယထၢတၢ်ခိတၢ်သွဲဝဲအံၤန့ၣ် တနံၣ်တနံၣ်ယကသူၣ်ထီၣ်မနုၤလဲၣ်, လၢသဝီတဖျၢၣ်န့ၣ်အဂီၢ်, ယကသူၣ်ထီၣ်မနုၤလဲၣ်, မ့မ့ၢ်လၢယထၢယအိၣ်သဝီတဖျၢၣ် ယထၢတၢ်ခိတၢ်သွဲသဝီတဖျၢၣ်န့ၣ်, တနံၣ်တနံၣ်န့ၣ် သဝီတဖျၢၣ်ကဘၣ်ဒိၣ်ထီၣ်ထီထီၣ်ဒ်လဲၣ်. Okay, ခဲန့ၣ် တၢ်ဒုးတၢ်ယၤအဆၢကတီၢ်အဃိသတးန့ၣ် ပထၢတၢ်ခိတၢ်သွဲန့ၣ် လၢသုးမုၢ်သံၣ်ဘိအဂီၢ်ဧါ, တၢ်ဒုးတၢ်ယၤအဂီၢ်ဧါ, လၢမတၤဒုအဂီၢ်လဲၣ်. အတလဲၤလၢကမျၢၢ်တၢ်ဘၣ်ဘျုးယဘၣ်, အတလဲၤလၢအဝဲဒၣ် သုးမုၢ်သံၣ်ဘိအိၣ်ယဘၣ်, အလဲၤလၢခိၣ်နၢ်လၢထၢတၢ်ခိတၢ်သွဲဒီး က့ၤသူၣ်ထီၣ်ဟံၣ်က့ၤသူၣ်ထီၣ်ဃီလၢမုၢ်ယုၢ်ပူၤ, လၢမဲၢ်စီးပူၤ, လၢခွ့ကလိာ်, လၢကံၢ်မဲ, ဒုးတဒူၣ်န့ၣ်ဒုးလဲလိာ်သု, ဟ့ၣ်တဒူၣ်န့ၣ်ဟ့ၣ်လဲလိာ်သု, ဒီးဟးဃ့န့ၢ်ပှၤညီတၢ်မၤစၢၤတဒူၣ်န့ၣ်ဃ့ဝဲလဲလိာ်န့ၣ်, တစိၤလၢသးအံၤ နန့ၢ်တၢ်သဘျ့န့ၢ်လၢၤဝဲလဲၣ်. သုက့ၤဆိကမိၣ်ထံဝဲမး, သုမ့ၢ်အိၣ်ဘၣ်ဖုးလၢကမျၢၢ်တဒူၣ်န့ၣ်အပူၤနာ်က့န့ၣ်, တၢ်ဖံးတၢ်မၤလၢခိၣ်နၢ်စှၤဒ်စှၤဂၤတၢ်ဖံးတၢ်မၤအံၤန့ၣ်, တတူၢ်လိာ်ဘၣ်အိၣ်ဒီဒူၣ်လီၤ. ဘၣ်ဆၣ်သနာ်က့ပပှၤကလုာ်န့ၣ် နဘၣ်သ့ၣ်ညါတခါလၢ they have no voice. အကတဲဒၣ်စံးတၢ်ကတိၤတၢ်တၢ်ခွဲးတၢ်ယာ်တအိၣ်ဘၣ်. လၢကတဲဒၣ်ကစံးကတိၤတၢ်တၢ်ခွဲးတၢ်ယာ်တအိၣ်ဘၣ်အဃိသတးန့ၣ်, ခိၣ်နၢ်သ့ၣ်တဖၣ်တၢ်ဖံးတၢ်မၤကမၣ်နာ်က့, ပှၤတအိၣ်ဘူးအီၤဘၣ်နထံၣ်ဧါ. အဘၣ်လဲၣ်, အဝဲသ့ၣ်ထိန်းချုပ်ဝဲဒၣ်ထံဖိကီၢ်ဖိလၢ အာဏာ, အဝဲသ့ၣ်ထိန်းချုပ်ဝဲဒၣ်ထံဖိကီၢ်ဖိလၢတၢ်စုဆူၣ်ခီၣ်တကး အအံၤသုးက့ယဲၢ်န့ၣ် ပှၤတဲလၢ အဝဲဒၣ်ဘၣ်လဲၤကဲသုးတဟုးတဂၤ, ကီၢ်ရ့ၣ်ခိၣ်န့ၣ် အဖိပှဲၤပှဲၤန့ၣ် တလဲၤကဲသုးနီတဂၤဘၣ်နီၤ, တမၤလၢတၢ်ပၢၢ်ဆၢပူၤနီတဂၤက့ၤဘၣ်. အန့ၣ်န့ၣ် မတၤတဂၤလဲၤဟံးဂ့ၢ်ဝီလီၤ. ဒီးအဖိခွါတဂၤန့ၣ် အဖိခွါစီၤဖိကျဲးတဂၤန့ၣ်နာ်က့, မ့ၢ်လဲၤလီၤလၢရံပူၤန့ၣ် သးဝဲကီၢ်သူလ့ၤဖိစံးစံးလီၤ. သးဝဲဒၣ်န့ၣ် KNU အသွံၣ်စံးစံးလီၤ. မ့မ့ၢ် KNU အသွံၣ်စံးစံးလဲၤကဲသုးသု, တလိၣ်ဒၢလၢစကဲးတခိၣ် လၢဖးဖီမုၢ်တကွၢ်လၢမၤသီၣ်တၢ်မၤသဲတၢ်နာ်က့ သးပှၢ်တဲတဘူၣ် ခီဖျိလၢပာ်ကဲကီၢ်ရ့ၣ်ခိၣ်, တၢ်အိၣ်မူယဲန့ၣ်န့ၣ် နကလဲၤထီၣ်လဲၤထီမတၤဒ်လဲၣ်. အံၤဝဲပအိၣ်လၢထံချၢကီၢ်ချၢအံၤ ပ President Donald Trump အဖိခွါမ့ၢ်မၤတၢ်ကမၣ်တမံၤမံၤ ဟံးဝဲဂ့ၢ်ဝီလီၤတံၢ်လီၤဆဲး, နတလိၣ်တဲလၢကီၢ်ရ့ၣ်ခိၣ်ပတီၢ်ဒံးတဂ့ၤ, လၢကီၢ်ခိၣ်ပတီၢ်မးန့ၣ် ပှၤဟံးအဂ့ၢ်အဝီလီၤတံၢ်လီၤဆဲးလီၤ. အဃိန့ၣ် တၢ်ပၢတၢ်ပြးသ့ၣ်တဖၣ်န့ၣ် အကွၢ်, ဖးကွၢ်ညါ, လၢအကွၢ်အဖီခိၣ်န့ၣ် တၢ်လဲၤထီၣ်လဲၤထီနာ်က့အကွၢ်စ့ၢ်ကီးလီၤ. အအံၤသုးက့ယဲၢ်န့ၣ် ဃ့ဃုာ်လၢတဘျုးခိ, လွးခိ, ကယဲၢ်မ့ၢ်ပှၤလဲၤပှ့ၤနဲၣ်သၣ်ခိ, အန့ၣ်န့ၣ် တမ့ၢ်လၢပှၤသူၣ်လၢပှၤကျိာ်ပူၤဘၣ်ဟ့ၣ်ဘၣ်နီၤ, ပှၤလဲၤပှ့ၤလၢယိၤကီၢ်, ပှၤဟဲက့ၤကၠီၤလၢကညီကီၢ်, န့ၣ်အိၣ်လၢ gate, ကးပၠးပှၤညီဒံး, နတူၢ်ရ့ၣ်သၣ်ပှဲၤတွဲလဲၣ်, နဟဲက့ၤကၠီၤတူၢ်ရ့ၣ်သၣ်ပှဲၤတွဲလဲၣ်, မ့ၢ်တဝဲဒၣ်တဲအီၤ မ့ၢ်န့ၣ်တဖျၢၣ်နဟံးစါလီၤ. တဖျၢၣ်န့ၣ်က့ယိၤယဲၢ်ဘး, နကလဲၤပှ့ၤတူၢ်ရ့ၣ်သၣ်တဖျၢၣ်န့ၣ်, ယကတဲသု နကလဲၤပှ့ၤတူၢ်ရ့ၣ်သၣ်တဖျၢၣ်န့ၣ်, 80, နဟဲက့ၤန့ၣ်တဖျၢၣ်န့ၣ် နဘၣ်ဟ့ၣ်ဒီးလၢ အဝဲဒၣ်အခိယဲၢ်ဘး, တအီၣ်ဒၣ်လၢအတဲတီၢ်ဒၣ် အီၣ်ဒၣ်လၢအဖျၢၣ်နီၤ. ဝံၤန့ၣ်နချံပှ့ၤ နချံဒီး ချံသိ, ဝံၤလၢနဘၣ်က့ၤဒၢးဒီးစကဲးဒီး တူၢ်ရ့ၣ်သၣ်တဖျၢၣ်န့ၣ်က့ၤတုၤလၢနသဝီ နကဘၣ်ဆါတပီၢ် 20, ပှၤပှ့ၤအီၤန့ၣ်အိၣ်, ပှၤပှ့ၤအီၤတန့ၢ်လၢၤဘၣ်ကအိၣ်လီၤမ့ၢ်ဧါ. ခဲခါအံၤလၢသုးက့ယဲၢ်န့ၣ် ဖဲလၢ အဝဲဒၣ် ဃိၣ်လိာ်ကျိနံၤ ဖိးတဖျၢၣ်ခံဖျၢၣ်အလီၢ်ဝံၤန့ၣ်, သုဆိကမိၣ်လၢဖိးလီၤဘျီဒုးကမျၢၢ်ထံဖိကီၢ်ဖိ ကမၤအီၣ်မၤအီဘၣ်တၢ်န့ၣ်, ဖိးလီၤဘျီဒုးန့ၣ် လဲၤတီၣ်ထီၣ်ဝဲဒၣ် gate, အိၣ်ခိးဝဲဒၣ်တူၢ်ရ့ၣ်သၣ်ကီ, သဲးသၣ်ကီ, ပှၤလဲၤပှ့ၤအီၣ်ဘုသးလၢထံဆၢကီၢ်ဆၢန့ၣ်အကီ, ပှၤလဲၤပှ့ၤအီၣ်ဘုသးတတဲအီၤဒီးအိၣ်ဒီးအကီ, အန့ၣ်မးန့ၣ် အထံအကီၢ်တအိၣ်ဒံးဘၣ်နီၤ, အထံအကီၢ်တအိၣ်ဒံးဘၣ်, ယတတဲဘၣ်, မ့ၢ်ဆၢအဝဲထၢဝဲဒၣ်ယသိးဒီး, အဝဲထၢဒၣ်ယသိးဒီးယလဲၣ် ကျီၢ်ခိ, စ့ၢ်ခိ, တၢ်တဒူၣ်န့ၣ်ဒုး ပကတဲလၢညါခါဒုး ထၢသ့မး, တဲလၢကဘၣ်သူၣ်ထီၣ်ကၠိဧါ ကဘၣ်သူၣ်မတၤဒုလဲၣ် က့ၤသူၣ်န့ၢ်အမါဖိသၣ်ဟံၣ်နာ်က့န့ၣ် ဖဲကတဲမး, ဝဲအံၤန့ၣ်တမ့ၢ်လဲၣ်, တၢ်ဒုးတၢ်ယၤအဆၢကတီၢ်, ထံဖိကီၢ်ဖိတအီၣ်ဘၣ်အီဘၣ်ဘၣ်, ဒီးထၢလီၤတၢ်ခိတၢ်သွဲတဒူၣ်န့ၣ်ခီဒုန့ၣ် တမ့ၢ်လၢအဝဲလဲၤလၢတၢ်ဒုးတၢ်ယၤက့ၤဘၣ်, အတလဲၤလၢထံဖိကီၢ်ဖိဘၣ်ကီဘၣ်ခဲလၢလိၣ်ဘၣ်က့ၤဘၣ်, အလဲၤလၢခိၣ်နၢ်အိၣ်, ခိၣ်နၢ်ဘုၣ်လီၤဝဲဒၣ်အဒံၣ်အဖိတဒူၣ်န့ၣ်, ခိၣ်နၢ်အဒံၣ်အဖိတဒူၣ်န့ၣ် လဲၤထီၣ်ကၠိလၢသုးမွဲခံန့ၣ်, လဲၤထီၣ်ကၠိလၢသုးမွဲခံ လဲၤထီၣ်ကၠိလၢသူမွဲခံ, ဝံၤလီၤဒ်န့ၣ် လဲၤထီၣ်ကၠိဝဲဒၣ်န့ၣ်လၢ ဆၣ်သူလ့ၤကၠိ, ထီၣ်ကၠိလၢဘဲကျိးလ့ၤစီဆှံကၠိ, အဖိတဒူၣ်န့ၣ် သူကျိၣ်သူစ့ပီပီလီလီ, အဖိတဒူၣ်န့ၣ် သူကျိၣ်သူစ့ပီပီလီလီ အီကသံၣ်မူၤဘှီး မၤဟးဂီၤဝဲပိာ်မုၣ်ပိာ်မၢၤ, တပိာ်ကျံၣ်တပိာ်ကျိ, တထီၣ်ကၠိဘၣ် ကဒံဒၣ်လဲာ်အိၣ်လၢဆ့တိပူၤ, ကဒံဒၣ်န့ၣ် မၤထီၣ်မံထီၣ်သၣ်ပှၤနီၢ်ဟးထီၣ်လၢကၠိပူၤ အန့ၣ် စ့တၢ်ခိတၢ်သွဲတဒူၣ်န့ၣ် အလဲၤလၢပှၤနါစိၤတဒူၣ်န့ၣ်အအိၣ်န့ၣ်, မ့မ့ၢ်လၢဖိဒံဖိသၣ်လၢဘၣ်သးထီၣ်ကၠိ, ဒီးမိၢ်ပၢ်ဆှၢတန့ၢ်ဘၣ်နာ်က့ မိၢ်ပၢ်ဂုာ်ကျဲးစၢးဆှၢန့ၢ်ဆူၣ်လံနာ်က့န့ၣ်, အဘၣ်က့ၤကဲသုး. မ့မ့ၢ်လၢခိၣ်နၢ်အဒံၣ်အဖိဒူၣ်န့ၣ် တဘၣ်က့ၤကဲသုးဘၣ်ယ့ၢ်ပူၤန့ၣ်, မၤလၢာ်ဂီၤတၢ်ဆၢကတီၢ်လၢကၠိပူၤန့ၣ်, အီကသံၣ်မူၤဘှီး အီကသံၣ်မူၤဘှီး, မၤထီၣ်မံထီၣ်သၣ်, လၢပၢ်ကဲခိၣ်နၢ်အဃိန့ၣ် ဟးဟံးပၠးလၢတၢ်စိတၢ်ကမီၤဒီဒူၣ်. အန့ၣ်န့ၣ် သုကတဲလၢစကဲမူတဲဟးဂီၤခိၣ်နၢ်လၢဃ့တၢ်, ပှၤထံကီၢ်ကိးဘ့ၣ်ဒဲး ပှၤဃ့တၢ်ခိတၢ်သွဲ ပှၤအိၣ်ဒီးပှၤထံပှၤကီၢ်, အဝဲန့ၣ်အထံအကီၢ်မးတအိၣ်ဘၣ်, ဃ့တၢ်ခိတၢ်သွဲနးန့ၢ်ပှၤအိၣ်ဒီးပှၤထံပှၤကီၢ်ဒံး. ဝံၤလီၤကမျၢၢ်ထံဖိကီၢ်ဖိ ထံၣ်မှံဟးဖျိး နးန့ၢ်မးဒံးပှၤထံပှၤကီၢ်ဒံး. အမဲာ်ဆှးမ့ၢ်သ့န့ၣ်မး အဝဲသ့ၣ်ထၢတဘူၣ်ဘၣ်. နကွၢ်စၢ်ခိၣ်နၢ်တဂၤဂၤဟံၣ်လၢမုၢ်ယုၢ်ပူၤန့ၣ် ကဲတၢၢ်, အလဲၣ်မဲၢ်စီၤပူၤန့ၣ် ကါယဲၢ်ခိၣ်ဃုခိၣ်ဖိပှဲၤဂၤလဲၣ် ကါတခိၣ်တခိၣ်တခိၣ်ခံခိၣ်သၢခိၣ်ယွၤ အပှၤကလုာ်အီၣ်စံၣ်လဲလိာ်. ဘျီအဝဲသ့ၣ်ဆ့ၣ်နီၤတဲလၢလၢ sofa ခိၣ်န့ၣ် သုက့ၤဆိကမိၣ်ပၠးစၢ်ကွၢ်, တၢ်ခိတၢ်သွဲတဒူၣ်န့ၣ် နမ့ၢ်ဆိကမိၣ်ဒၣ်အလဲၤယဲန့ၣ်န့ၣ် အဘၣ်မး, စကဲမူတဲကြီဒၣ်, စကဲမူမ့ၢ်တဲကြီဒၣ်န့ၣ် ကွၢ်လၢသဲၣ်သ့န့ၣ် ခိၣ်နၢ်လၢညါမၤတၢ်မ့ၢ်တၢ်တီ, အဟံၣ်န့ၣ်ဖုဒါမးတပှဲၤဘၣ်. ခိၣ်နၢ်လၢအဟံၣ်လၢဖုဒါတပှဲၤဘၣ် ခဲခဲအံၤန့ၣ် ဟံၣ်ကဲထီၣ်လၢတၢၢ်န့ၣ် သုဆိကမိၣ်ပၠးစၢ်ဝဲမး. တဲအီၤဒ်လၢ မီၤကၠွါဒးဘီန့ၣ် ခဲခဲအံၤလၢမဲာ်လီၤမှဲၤလံ, အိၣ်တ့ၢ်က့ၤလၢလၢပှၤဘၣ်အါပ့ၤက့ၤအီၤလီၤ. ဘၣ်ဃးဒီးလၢ မီၤကၠွါဒးဘီန့ၣ် တဃၣ်ညါအံၤ, အဝဲဒၣ် ဘၣ်ဃးဒီးလၢ မြဝတီ ကၠိဒိ, ဘၣ်ဃးဒီးလၢ ကော့ကရိတ် Asian Line တၢ်တဒူၣ်န့ၣ်န့ၣ် ဖါကၠွါ မ့ၢ်သး တဃၣ်ညါအံၤတန့ၢ်ကဒါလၢၤဘၣ်. ကၢ်စကဲမူ, စကဲမူသ့ၣ်ညါတၢ် အဘၣ်လဲၣ်န့ၣ် အဝဲသ့ၣ်န့ၣ် စၢ်စ့ၤဝဲဒၣ် BGF တဘူၣ်ဘၣ်. တၢ်တခါလၢလၢနစၢ်စ့ၤတဘူၣ်ဘၣ် နကလဲၤဒုးလၢမတၤဒ်လဲၣ်. ဒီးဖိလၢလၢအဝဲသ့ၣ်ဒုးဝဲန့ၢ်သ့ၣ်တဖၣ်ဒီး Asian Line လၢလၢအဝဲသ့ၣ်တြီဆၢဝဲဒၣ်န့ၢ်ဝဲဒၣ်အနံၣ်ပှဲၤပှဲၤအံၤန့ၣ် BGF တၢ်မၤစၢၤလဲၤလဲၤလီၤဒီး ခဲခဲအံၤန့ၣ် ဘၣ်တဲဒးဘီန့ၣ် အိၣ်တ့ၢ်က့ၤအထံၣ်တဘိလီၤ. လၢအထံၣ်တဘိန့ၣ်မးန့ၣ် အဝဲဒၣ်တချီးလၢၤဘၣ်ဒံးခီ, နမ့ၢ်ဘၣ်ကွၢ်အသုးတ့ၢ်လံခဲခဲအံၤ ဒးဘီအထံၣ်တဘိန့ၣ် ယတတဲလံသုဘၣ်နီၤ. ယဲတၢ်လၢယၤန့ၣ် တချုးတဲဘၣ် ယဃုသ့ၣ်ညါတၢ်မး. အအံၤန့ၣ် ပှၤကတဲလၢ social media အဖီခိၣ်လၢအဝဲသ့ၣ်တအိၣ်တကပၤလၢ ဒးဘီန့ၣ် ဂ့ၤ ပတတဲတဲသီဘၣ်. ဒုးဒၣ်သ့, တၢ်ပာ်ထီၣ်ထီသးအိၣ်အဃိသတးန့ၣ် တၢ်ဆီၣ်လီၤအီၤလီၤ. ဝံၤလီၤဒ်န့ၣ် တၢ်လီၢ်လၢလၢအဆှၢသ့ၣ်တဖၣ်န့ၣ် နသုဆိကမိၣ်လၢလၢ အကက့ၤန့ၢ်ဒၣ် တဃၣ်ညါအံၤတန့ၢ်ဘၣ် စကဲမူကတဲသု. လၢယုၢ်ကီၢ်ပှဲၤဘူးဒီး ပှၤက့ၤန့ၢ်ကဒါတၢ်လီၢ်တၢ်ကျဲခဲလၢာ်. ခဲခဲအံၤန့ၣ် ယိၤလၢ မ့ၢ် online ထံၣ်လိာ်သးလၢ ကက့ၤအိးထီၣ်ကဒါ Asia Line လၢ ဒ်သိးဒီးလၢအပူၤကွံာ်လၢညါ, မ့ၢ် online န့ၢ်ကဒါစံးဘှါယဲလၢာ်လံ. လၢကရ့ၣ်နံၤကီၢ်နာ်က့ မ့ၢ် online န့ၢ်ကဒါစံးဘှါယဲလၢာ်လံ. လၢအဝဲဒၣ်ယိၤဒိၣ်ကီၢ်နာ်က့ မ့ၢ် online န့ၢ်ကဒါဒီတဘ့ၣ်လံ. လၢသုတဲလၢသုအိၣ်ခိးက့ၤဝဲဒၣ် NUG ကမၤဒၣ် စစ်မှန်တဲ့ democracy, ပှၤကညီလၢနၤတဒူၣ်န့ၣ် စစ်မှန်တဲ့ democracy အိၣ်န့ၣ်တော့ပဲ စောင့်နေ, ငါတို့ရဲ့ ပြည်သူကတော့ စောင့်နေမနိုင်တော့ဘူး. ရွေးကောက်ပွဲကို လုပ်ရင် လုပ်ရမှာပဲ, ရွေးရမယ်ဆိုရင် ရွေးလိုက်. ဘာဖြစ်လို့လဲဆိုတော့ ငါတို့မှာ အေးချမ်းချင်ပြီနော်. တံၢ်လၢ်, အဃိန့ၣ် သုမ့ၢ်ဘၣ်ကွၢ်က့ၤဝဲဒၣ် ဖါကၠွါတဒူၣ်န့ၣ်, ပပှၤ, ပမ့ၢ်ဘၣ်တဲန့ၣ် ပှၤကဆိကမိၣ်လၢစကဲမူန့ၣ် အဝဲသးခုလၢအပှၤကလုာ်န့ၣ် ရှုံး, တမ့ၢ်ဘၣ်. တမ့ၢ်တၢ်သးခုအလီၢ်ဘၣ်. တၢ်လၢစကဲမူန့ၣ် ပှၤကညီကိးဂၤဒဲး ပှၤတဲတၢ်ကစီၣ်ဖိကိးဂၤဒဲး လၢပှၤကညီ ပဲာ်ထံနီၤဖးတၢ်ကိးဂၤဒဲးအဖီခိၣ်န့ၣ် စကဲမူန့ၣ်အဂ့ၤကတၢၢ်လီၤ. အတၢ်သ့ၣ်ညါ အတၢ်သးဆး အတၢ်ဒိသူၣ်ဒိသးအိၣ်ကတၢၢ်လီၤ. ယနံၤအဃိသုဆိကမိၣ်လၢယသးခုတမ့ၢ်ဘၣ်. ယဲစ့ၢ်ကီးန့ၣ် ယတလီၢ်ကီပယီၤအိၣ်လၢယတၢ်လီၢ်တၢ်ကျဲဘၣ်. ဘၣ်ဆၣ်သနာ်က့န့ၣ် ပခိၣ်ပနၢ်တနီၤနီၤ ပသုးမုၢ်သံၣ်ဘိတနီၤနီၤ အတလဲၤလၢ ကီၢ်ခိၣ်စီၤဘးအူကၠံ အတၢ်ကတိၤဘၣ်, ဒီးမၤဝဲဒၣ်လၢကစၢ်တၢ်ဘၣ်သး, ဒီးတပာ်ဒိၣ်ထူပာ်ဒိၣ်ယွၤဘၣ် ကအိၣ်ဒၣ်တနီၤလီၤ. အဃိသတးန့ၣ် တၢ်ဒဲးဘးအီၣ်ပှၤယဲန့ၣ်နာ်က့အိၣ်စ့ၢ်ကီးလီၤ. ဒီးလၢအဝဲသ့ၣ်ကျါန့ၣ် အိၣ်ကဒဲမါဖိသၣ်လီၤ. တၢ်လၢယကတဲသု, တၢ်လၢပဝဲဒၣ်ပှၤကညီဖိန့ၣ် ဟုတ်တာပေါ့, အမှန်တရားပဲ ကျွန်မပြောတာ, ပြည်သူသိအောင် အမှန်တရားကို ချပြနေတာနော်, ပြည်သူကို ဂျင်းမထည့်ချင်တော့ဘူး. ဘာဖြစ်လို့လဲဆိုတော့ ငါတို့ဒီပြည်သူကို ဂျင်းထည့်ထားတာ အနှစ် 70 ကျော်နေပြီ. အဲ့ဒီအနှစ် 70 ထဲမှာ ပြည်သူကိုပဲ ဒုက္ခရောက်နေတယ်. အဲ့ဒါကြောင့်မလို့ ပြည်သူအတွက်ကို ငါတို့အရင်စဉ်းစားရမယ်. သိလား? အဃိန့ၣ် ဘၣ်ယၤနီၢ်ကီၢ်နဟါညါန့ၣ် ယကဲတဲဘၣ်ဃးဒီးတီနံ အဝဲဒၣ်ယဲသိးဒီးလၢ ဗျူဟာကုန်းအဂ့ၢ်ဒီး နီၢ်တၢ်အဂ့ၢ်မး ဒီးတၢ်နီၢ်တၢ်အဝဲဆက်ဆံလိာ်သးမး ပှၤတဒူၣ်န့ၣ် အဃိန့ၣ် ပမ့ၢ်ဘၣ်ကွၢ်က့ၤဝဲဒၣ် အဃိန့ၣ် ပမ့ၢ်ဘၣ်ကွၢ်က့ၤဝဲဒၣ် တၢ်ဖံးတၢ်မၤလၢဒးဘီသ့ၣ်မၤစၢၤကီသ့ၣ် ပှၤသူၣ်ဘီၣ်သးစၢ်ဒုးဒၣ် ပတတဲဘၣ်. ဘၣ်ဆၣ်သနာ်က့ ပှၤသူၣ်က့သးပှၢ်သ့ၣ်တဖၣ်န့ၣ် သွံၣ်လီၤန့ၢ်အီၤတၢ်လၢအတဂ့ၤတဘၣ်ဘၣ်ဘျီဒုန့ၣ် အဝဲသ့ၣ်ဟီဒုန့ၣ် ပှၤမ့ၢ်တဲလၢ ဗိုလ်ကြီး, ဗိုလ်ကြီး ဆိုတော့လည်း သူတို့ ထိုင်မတတ် နေမတတ်တော့ဘူးလေ. ကဲန့ၣ် အဃိသတးန့ၣ် ဒီးစီၤကီၢ်ခီဒုန့ၣ် ဘၣ်တၢ်မှံစၢ်လၢမူထူစ့ဖိ, ဒီးမူထူစ့ဖိအီၤဒုန့ၣ် အဝဲကဲဒၣ်ပှၤကညီတဂၤလၢ ဒ်လဲၣ်တကလုာ်န့ၣ် ပဝဲဒၣ်ပှၤကညီဒီတကလုာ်သ့ၣ်ညါလီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် မၤမနုၤလဲၣ်န့ၣ် ပတယာ်ဘၣ်လီၤ. ဒီးဒးဘီနာ်က့လၢအပူၤကွံာ်န့ၣ် အကဲဝဲဖဲလၢပှၤထိ NCA အဆၢကတီၢ်န့ၣ် ဒးဘီန့ၣ် ကဲဝဲဒၣ် အိၣ်ခိးန့ၢ်ဝဲဒၣ် မူထူစ့ဖိအ casino ယလီၢ်လၢသုးက့ဃုန့ၣ်, ဒီးဒးဘီန့ၣ် တဘၣ်ဆဲးလၢ casino တၢ်ဂ့ၢ်တၢ်ကျိၤဘၣ် သုဆိကမိၣ်န့ၣ်, အဝဲ သုဆိကမိၣ်န့ၣ် တဘၣ်ဆဲးဘၣ်, ဘၣ်ဆဲး ကဲသိးဒီးလၢခဲကနံၣ်အံၤတနံၤညါအံၤန့ၣ် ပထံၣ်လၢ အဝဲဒၣ်အမဲရကၤ ထုးထီၣ်ဒၣ် တၢ်ကစီၣ်တခါလၢကဖီဒၣ်ဘိၣ်ဆံၣ်သူး ဘိၣ်မီၢ်သိး ဘိၣ်တ့ၢ်ဝ့ ဘၣ်ဃးဒီးတၢ်ဂ့ၢ်တခါန့ၣ်န့ၣ်, နမၢဝဲဘၣ်န့ၣ် ဖီဝဲနီၢ်ကီၢ်မး, အလီၢ်ခံန့ၣ် မတၤတဂၤအိၣ်လဲၣ်, အိၣ်ဝဲဒၣ်ပ KNU ခိၣ်နၢ်န့ၣ် အဃိန့ၣ် ကဲသိးဒီးလၢဘိၣ်ဆံၣ်သူးဖံးတၢ်မၤတၢ်သ့ၣ်တဖၣ်အံၤ ဒီးပှၤက့ၤထီၣ်န့ၢ်ကဒါတၢ်လီၢ်တၢ်ကျဲလၢဘိၣ်ဆံၣ်သူးမၤ, ဘိၣ်ဆံၣ်သူးမၤစၢၤ ဘိၣ်တ့ၢ်ဝ့မၤစၢၤ အဝဲသ့ၣ်တဲလၢအဝဲသ့ၣ်မၤစၢၤလီၤဒီး အဝဲသ့ၣ်တလံၣ်တၢ်ဘၣ်, အတဲဒၣ်ပဘၣ်မၤလီၤ. ဝံၤလံ. အဃိသတးန့ၣ် ပဝဲပှၤကညီဒီတကလုာ်သုက့ၤဆိကမိၣ်ကဒါ, တၢ်ဂ့ၢ်တၢ်ကျိၤဝဲသုကဖြေရှင်းလၢကျိခိၣ်ထိးဧါ သုကဖြေရှင်းလၢမနုၤလဲၣ်. သုပှၤကလုာ်ယဲၢ်ဖုဃုဖုမးတအတကဲးလိာ်သးအံၤ ဒီးခဲကနံၣ်အံၤလၢ PDF တပ်ရင်း 2 လၢသုးက့ဃုန့ၣ် အပှၤနာ်က့ဘၣ်ဒိအါ, အပှၤနာ်က့ဘၣ်ဒိအါဘျီဒုဒီး အပှၤနာ်ပှၤလီၤဟိ, ပှၤအိၣ်ခိးတၢ်ကဲသိးဒီး အအိၣ်ခိးဝဲဒၣ်က့သ့ၣ်တဖၣ်န့ၣ် လီၤဟိ ဃ့ဝဲဒၣ် KTLA တၢ်မၤစၢၤလၢကလဲၤမၤပှဲၤပှၤကညီ, ဃ့န့ၣ် ဝဲဒၣ်ပမၤလၢပှၤကလုာ်အဂီၢ်ဒီး ပဘၣ်လဲၤလီၤ ပသ့ၣ်ညါ. ဘၣ်ဆၣ်သနာ်က့န့ၣ် ပလိၣ်ဘၣ်က့ၤဝဲဒၣ် KNU ခိၣ်နၢ်လၢ ကဘၣ်ထုးထီၣ်လံာ်တဘ့ၣ်သု, တဲဒၣ်လၢ KTLA န့ၣ် မၤသကိးလၢပှၤလိၣ်ဘၣ်တသ့ဘၣ်, ပှၤကညီလၢမၤသကိးလၢ KTLA တဂၤလၢ်လၢ်န့ၣ် ကဘၣ်တၢ်ထုးထီၣ်ဝံၤအီၤဒီး ခဲခဲအံၤန့ၣ် လၢတၢ်ဒုးမဲာ်ညါန့ၣ် ပှၤလိၣ်ဘၣ်ဝဲဒၣ်. အဃိန့ၣ် အဝဲသ့ၣ်တူၢ်လိာ်ဘၣ်လၢပကလဲၤမၤ, အဝဲသ့ၣ်တူၢ်လိာ်ဘၣ်လၢ KTLA သ့ၣ်တဖၣ်န့ၣ် ကလဲၤမၤသကိးတၢ်. လံာ်မ့ၢ်တထုးထီၣ်သးဘၣ်ဒုး ပှၤတလဲၤဘၣ်. အဘၣ်မတၤဒ်အဃိသတးလဲၣ်န့ၣ် ပှၤမ့ၢ်လဲၤကဲကဘျီဒုန့ၣ် အကကဲထီၣ်သးကဲလဲၣ် ပှၤတသ့ၣ်ညါဘၣ်. ခဲခဲအံၤန့ၣ် ဒးဘီကွၢ်န့ၣ်ဘံလဲၣ်, အပှၤမးတအိၣ်, DKBA နာ်က့တလဲၤလၢအီၤလၢၤဘၣ်. ဖဲလၢထီၣ်ဝီၤလံန့ၣ် ဆိကမိၣ်ဝဲဒၣ်လၢအကမ့ၢ်ထီၣ်ခဲခီပြးလီၤခီဒုန့ၣ် ကန့ၢ်မံၤန့ၢ်သၣ်မး, ထုးလီၤဝံၤပှၤကညီ, သုးရ့ၣ် 18 17 ဆှၢက့ၤဝဲဒၣ်လၢသုးရ့ၣ်, ကထီၣ်ဝဲခီပြးတကျိၤလီၤ. လၢကစၢ်ကျိၤကျါန့ၣ် မၤသးလီၤ. ပာ်ဆံးဒုၣ်ဒါ အအံၤဝါဖံစဖ့ယၤ တဲလီၤမုာ်ဝဲဒၣ်မ့ၢ် တလၢသးဆ့ဘၣ် we stand with you ဝါဖံစဖ့ဒီးက့ၤလီၤမၤတၢ်ပၢၢ်ဆၢဒီး ဖီၣ်ထီၣ်ကျိလဲၤခးသု, ဒးဘီလိၣ်ဘၣ်ပှၤကညီဒီး ဖဲလီၤဖးသီခါတၢ်က့ၤလီၤမၤတၢ်ပၢၢ်ဆၢဒီး က့ၤလီၤမၤတၢ်လံၣ်လ့လဲလီၤ အါထီၣ်လ့ဖိ, တလဲၤဖီၣ်ထီၣ်ကျိခးဘၣ်လီၤ. ခဲခဲအံၤဒးဘီအပှၤတအိၣ်လၢၤဘၣ်. PDF လၢသုးက့ဃုဟီၣ်ကဝီၤပူၤ တၢ်ယံန့ၢ်နာ်က့န့ၣ် အပှၤလီၤဟိ ဆီလီၤပှၤကညီမး တဘၣ်လီၤ. အဲၣ်စ့ဝါ, ခဲခဲ အဲၣ်စ့ဝါတဒၣ်ထံဒိၣ်လီၤ. အဝဲအဲၣ်စ့ဝါဘုၣ်အီၣ်ထီၣ်, အဲၣ်စ့ဝါက့ၤဘုၣ်ထီၣ်လံ. အန့ၣ်န့ၣ် ယအဲၣ်ဒိးတဲသုန့ၣ်, နသုမုၢ်လၢ်က့ၤမတၤဒ်လဲၣ်, လၢသုခိၣ်သုနၢ်အိၣ်န့ၣ် သုမုၢ်လၢ်ထံသဘျ့ကီၢ်သဘျ့ဧါ, သုမုၢ်လၢ်လၢသုပှၤကလုာ်အိၣ်မူအိၣ်ခုၣ်ဘၣ်, သုမုၢ်လၢ်က့ၤမတၤဒ်လဲၣ်. မ့မ့ၢ်ကဲသိးဒီးလၢ နိုင်ငံရေး အပိၢ်စၢ်ဝဲအံၤ, မ့မ့ၢ်ကဲသိးဒီးလၢသုခိၣ်သုနၢ်အပိၢ်စၢ်ဝဲအံၤ, ဒီး ပှၤဖီၣ်စုကဝဲၤတဖုဒီးတဖု အပိၢ်စၢ်ဝဲအံၤန့ၣ်, သုတၢ်မုၢ်လၢ်တအိၣ်ဘၣ်. လၢသုတၢ်မုၢ်လၢ်တအိၣ်ဘၣ်အဃိန့ၣ် သုကဘၣ်မၤမတၤဒ်လဲၣ်န့ၣ်, ကမျၢၢ်န့ၣ်ကဘၣ်ဃုကျဲလီၤ. ခဲခဲအံၤန့ၣ်, အိၣ်ပကမၢလၢပှၤဒုး ပကလဲၤအိၣ်ခိးဖဲ ဗျူဟာ ခီၣ်ထံးန့ၣ်လဲလိာ်, ပခးတနၢၤက့ၤဘၣ်, ပထီၣ်တဘူးက့ၤဘၣ်, ပကပျီကၠါဒီးပျီကၠါတန့ၢ်က့ၤဘၣ်, ပကျိချံကျိသၣ်တနၢၤဘၣ်. နကမၢကမျၢၢ်ဆၢဒ့နမ့ၢ်ကိးနံၤဒဲး, ဟံၣ်တဖျၢၣ်ဘၣ်ဟ့ၣ်ဘၣ်လဲၤက့ယိာ်တမၢ, ဘၣ်လဲၤဖီပၠးလဲၤမ့ၢ်ကိးနံၤဒဲး, ကမျၢၢ်နာ်က့ဟံၣ်ဖိဃီဖိအိၣ်ဒီးဘၣ်အီၣ်ဘၣ်အီက့ၤ, တၢ်မၤစၢၤဒုးမၤစၢၤ, ကဲသိးဒီးလၢတမၤတၢ်ပျၢ်သးက့ၤဘၣ် လဲၤဆ့ၣ်နီၤဖီမ့ၤ, ကဲသိးလၢသုးက့တၢအဝဲဒၣ်လ့က့ၣ်စခါန့ၣ်, ပှၤဖီမ့ၤ 3 နံၣ်ဘျီဒုး, ပှၤဆိးက့ဝဲသု, ပှၤဖီမ့ၤ 3 နံၣ်ဘျီဒုး ပှၤတၢ်တဲအါထီၣ်ဝဲက့ၤသု, စခါတဖျၢၣ်ဒီး ပှၤဖီမ့ၤ 3 နံၣ်လံဒီး တထီၣ်နီတထံၣ်လၢၤ, ကျိချံတပှဲၤနီတဘျီလၢၤ, ပှၤကညီတပှဲၤနီတဘျီလၢၤ, ဒီးစီၤမၠဲၣ်ထွ့တဂၤန့ၣ်ဒီး မ့ၢ်ဟိးထီၣ်န့ၣ် အတၢ်တအိၣ်နီတဘျီဘျီ, ဒီးမၢကမျၢၢ်လဲၤဖီမ့ၤကိးနံၤဒဲးန့ၣ်, သုက့ၤဆိကမိၣ်ပၠးစါကွၢ်, မ့မ့ၢ်တၢ်ကဲအံၤန့ၣ်, အကလဲၤထီၣ်လဲၤထီဧါ သုဆိကမိၣ်စါ. အအံၤပတဲဒိယဲသိးဒီးလၢဖုကွဲးထူဝ့မ့ၢ်ဂ့ၤ, ပဒိၣ်တီနံမ့ၢ်ဂ့ၤ, ကဲသိးဒီးလၢသရၣ်မုၣ်တနီၤနီၤမ့ၢ်ဂ့ၤ, NUG ခိၣ်နၢ်မ့ၢ်ဂ့ၤ, ကဟဲလၢထံချၢကီၢ်ချၢ ကဟဲဃ့တၢ်သးကညီၤ, ပှၤတမၤစၢၤဝဲသ့ၣ်ကျိချံကျိသၣ်ဘၣ်. ပှၤကကွၢ်ထွဲဒၣ်အပှၤကညီဖိလၢအံၤတစဲးလၢန့ၣ်တစဲး ယဲသိးဒီး ဘၣ်ဃးဒီးလၢပှၤက pay attention လၢ human rights မတၤဒုကဲအံၤကဲန့ၣ်လီၤ. လၢပှၤကမၤစၢၤဝဲသ့ၣ်လၢဒုးန့ၢ်က့ၤထံဒုးန့ၢ်က့ၤကီၢ်တအိၣ်ဘၣ်. အဝဲသ့ၣ်န့ၣ်တကဲဝဲဒၣ် တရားဝင် အစိုးရက့ၤဘၣ်. လၢပှၤကမၤစၢၤဝဲသ့ၣ်လၢပှၤကတီၢ်ထီၣ်ဝဲသ့ၣ်လၢဝဲဒၣ်နာ်က့တအိၣ်က့ၤဘၣ်. ကဲသိးဒီးဝဲဒၣ်ပှၤကညီန့ၣ် ပကဲ refugees အနံၣ် 40 ဘျဲၣ်အံၤန့ၣ်, အနံၣ် 50 အံၤန့ၣ်, ပှၤသ့ၣ်ညါပှၤလံလၢကီၢ်ပယီၤန့ၣ် အိၣ်လၢ refugee အိၣ်လၢယိၤကီၢ် border ဒီဒူၣ်, ယိၤကီၢ်လၢကီၢ်ပယီၤ border ဒီဒူၣ်, တၢ်သ့ၣ်တဖၣ်န့ၣ်န့ၣ် အိၣ်ပာ်လၢ UN list တလၢာ်လံ. လၢပကဘၣ်ဟး represent လၢအဘျုးအဖှိၣ်တအိၣ်ဘၣ်န့ၣ်, အလီၢ်တအိၣ်ဘၣ်. အိၣ်ပဟးမၤလၢာ်ဂီၤပတၢ်ဆၢကတီၢ်, အိၣ်ပဟးတဲလၢာ်ဂီၤပတၢ်ဆၢကတီၢ်ယဲန့ၣ်လီၤ. ပမ့ၢ်ဘၣ်ကွၢ်တၢ်ဃူတၢ်ဖိးတအိၣ်ဘၣ်ဘျီဒုန့ၣ်, မတၤဒုကကဲထီၣ်လဲၣ် နဆိကမိၣ်ပၠးစၢ်ဝဲမး. အအံၤမၤစၢၤတော်လှန်ရေးတဒူၣ်န့ၣ် မၤစၢၤထီၣ်ဝဲယဲသိးမၢ်မိၢ်န့ၣ်, န့ၢ်ဒဲးညၣ်ဒဲးအီၤပစ့ၢ် တၢ်ဟဲဆီၣ်ထွဲမၤစၢၤဟဲလၢအအိၣ်တခါ အဝဲကမၤစၢၤဝဲဒၣ်တော်လှန်ရေး လၢကနၢၤမ့ၢ်အီၤလဲၣ် အတအိၣ်ဘၣ်. ခဲခဲန့ၣ် ပြည်သူနာ်က့န့ၣ် အမဲာ်သၣ်ကၠီၣ်ထီၣ်ဘျီန့ၣ် အတလီၢ်ကီဒုက္ခရောက်လၢၤက့ၤဘၣ်. ပြည်သူနာ်က့န့ၣ် အဝဲဒၣ် ပြည်သူနာ်က့န့ၣ် ပတဲဒ်လဲၣ် အကမၤစၢၤတၢ်အီၤဒီးအဂံၢ်အဘါတအိၣ်လၢၤက့ၤဘၣ်. အစံးဘှီယံၤမးတဂ့ၤ, အကလဲၤမၤစၢၤတၢ်အဂံၢ်အဘါကလဲၤအိၣ်လၢလၢပှဲၤပှဲၤဒီးကဲလဲၣ်. ခဲခဲအံၤန့ၣ် ပကွၢ်စၢ်ဝဲမး, စးလၢ 2021 တုၤလၢ 2025, အောင်မြင်မှု န့ၣ်အိၣ်ဖဲလဲၣ်. အောင်မြင်မှု န့ၣ်အိၣ်ဖဲသုးက့ဃုတခါလီၤ. သုးက့နွံန့ၣ် သးပ့ၤနီၣ်ဝံၤ သုးက့နွံန့ၣ် အဝဲဒၣ် အတကဲ KNU သုးက့လၢၤဘၣ်. အကဲထီၣ် BGF, BGF သုးက့လံ. ပ အောင်မြင်မှု န့ၣ် အိၣ်ဖဲလၢသုးခိၣ်ဒးဘီဖးကွၢ်သ့ၣ်တအိၣ်တခူဒူၣ်န့ၣ်လီၤ. ဒီးအိၣ်တဒူၣ်နာ်က့တမ့ၢ်လၢဒုးန့ၢ်လၢဂံၢ်ဒုးန့ၢ်လၢဘါလၢမူးမူးနီၢ်နီၢ်လၢပှၤထီၣ်စခါလီၤတံၢ်လီၤဆဲးဘၣ်. ဗိုလ်ကြီး အဆင်ပြေပြီလား, အဆင်ပြေပြီဆိုရင် ငါတို့ လာတက်လာခဲ့မယ်နော်, ဒါတွေပဲ. အဲဒါကြောင့်မလို့ အံၤတၢ်ဒီးတၢ်တဒူၣ်န့ၣ်နာ်က့န့ၣ် အဆင်ပြေဒီးတဒူၣ်န့ၣ်နာ်က့န့ၣ် ခဲခဲအံၤပှၤက့ၤသ့ပဲလၢာ်လံ. ပှၤက့ၤသ့ပဲလၢာ်လံလၢအဖီခိၣ်န့ၣ် တၢ်လွံၢ်နံၣ်အတီၢ်ပူၤ ပှၤက့ၤသ့ပဲလၢာ်ခါန့ၣ် BGF မၤစၢၤပှၤ DKBA မၤစၢၤပှၤ. ခဲခဲအံၤန့ၣ် ပကဂဲၤဆၢထၢၣ်လၢပကစၢ်ခီၣ်ထဲလၢ KNU, န KNU အစ့တအိၣ်နီတဘျီဘျီ, ထၢတၢ်ခိတၢ်သွဲကဲလီၤကတၢၢ်နာ်က့ တမ့ၢ်အစ့အိၣ်နီတဘျီ, တၢ်ဝဲသ့ၣ်ထၢတၢ်ခိတၢ်သွဲဝဲကသ့ၣ်က့ၤတ့ထီၣ်ဟံၣ်ဧါ. အဝဲသ့ၣ်ထၢတၢ်ခိတၢ်သွဲဆၢအဖိလၢကၠိလၢကၠိဒိၣ်ကၠိထီအံၤ လၢအဖိတဒူၣ်န့ၣ်လဲၤမၤတၢ်လီၤတၢ်လီၤလၢသုးမွဲခံလီၤ. အဖိတဒူၣ်လဲၤမၤတၢ်လီၤတၢ်လီၤတၢ်လၢလၢအဝဲဒၣ်ကၠိလီၤ. ဟးအီကသံၣ်မူၤဘှီး ကဲထီၣ်ကသံၣ်ကစၢ်ဘၣ်နီၢ် ဟးအီလၢကၠိလဲၤလဲၤလီၤ အဖိတဒူၣ်န့ၣ်, ခိၣ်နၢ်အဖိတဒူၣ်န့ၣ်. အဃိန့ၣ် အောင်မြင်မှု မ့ၢ်အိၣ်ဖဲသုးက့ဃုလီၤ. သုးက့ဃုပှၤက့ၤ ပှၤမ့ၢ်က့ၤ အဝဲဒၣ် ပှၤမ့ၢ်က့ၤသ့ပဲခဲလၢာ်ဘျီဒုန့ၣ် ပဝဲဒၣ်ပှၤကညီန့ၣ် ပစးထီၣ်တၢ်ပၢၢ်ဆၢလၢခီၣ်ထံးဒီး ပကလဲၤစးထီၣ်တၢ်ပၢၢ်ဆၢလၢခီၣ်ထံးယဲလီၤ ပမၤတဃူ ခီဖျိလၢအဝဲသ့ၣ်အထၢဆူၣ်ထၢဆူၣ်အသုးန့ၣ် အဝဲသ့ၣ်သုးဒုကအိၣ်လီၤနီၣ်ဂံၢ်န့ၣ် တအါဘၣ်, တအါန့ၣ်မးမီၤဆံၣ်သူးဘၣ်. ဘၣ်ဆၣ်သနာ်က့န့ၣ် တၢ်စုကဝဲၤလၢပှဲၤဧါ. ဝံၤလီၤန့ၣ် တၢ်စုကဝဲၤမ့ၢ်တလၢပှဲၤတလၢပှဲၤခီဒုန့ၣ် အကျိချံလၢပှဲၤလၢကတြီဆၢ အဝဲဒၣ်ပယီၤသုးမီၤစိရိၤ တဒူၣ်တဒူၣ်လၢကဟဲထီၣ်န့ၣ် ခဲခဲန့ၣ်လၢသုးက့လွံၢ်န့ၣ် တၢ်ဒုးဆူၣ်မး ပှၤဆှၢထီၣ်ပယီၤလၢကထိညါ နီၢ်ခိကွၢ်ပၠး တၢ်လီၢ်တၢ်ကျဲလၢအဝဲသ့ၣ်သ့ပဲာ်ဝဲဒၣ်န့ၢ်မ့ၢ်ဂ့ၤ ဒီးတၢ်လီၢ်တၢ်ကျဲန့ၣ် သုးက့ဃုပှၤမၤန့ၢ်လံမ့ၢ်ဧါ. ခဲခဲန့ၣ် ပှၤကမၤဆူၣ်ထီၣ်လၢသုးက့လွံၢ်လီၤ. သုးက့လွံၢ်အစံးဘှါယဲကျဲ, သုးက့ဃုန့ၣ်စံးဘှါယဲကျဲ. အဃိသတးန့ၣ် သုးက့ခံမ့ၢ်န့ၣ် အရ့ဒိၣ်ကတၢၢ်လီၤ. အအံၤသုးက့လွံၢ်နာ်က့န့ၣ် ပှၤမ့ၢ်စးထီၣ်ကဒါက့ၤန့ၣ် နသုဆိကမိၣ်န့ၣ် သုးက့လွံၢ်န့ၣ်သုးအါ သုးအါနာ်က့န့ၣ် အိၣ်ကနဲၣ်လၢ ပြည်သူထောက်ပံ့ငွေ လၢလဲၣ်လီၤ. အထဲလၢပဒိၣ်ပပှၢ်နီတခါခါဘၣ်. အကတြီဆၢပယီၤသုးမီၤစိရိၤလၢအကထိလၢကျဲမတၤဒ်လဲၣ်. မ့မ့ၢ်လၢပှၤကညီလၢ မ့မ့ၢ်လၢပှၤကညီလၢ အတဲလီၤတၢ်လၢ KNU အိၣ်တကပၤဒု, ဒီး NUG အိၣ်တကပၤဒု, အသးဆူၣ်, အသးတဆူၣ်ဘၣ်နာ်က့ အသးဒ့ဒီနာ်က့လၢ ကမျၢၢ်မဲာ်ညါဒု အလိၣ်ဘၣ်ဒၣ်တၢ်မၤစၢၤဒု အကဘၣ်တဲဝဲဒၣ်န့ၣ်, တၢ်မၤသးတၢ်မုၢ်လၢ်တအိၣ်ဘၣ် ယကတဲသုဒီပုၢ်ဝဲၢ်သ့ၣ်. အအံၤ PC လဲၤလၢကစၢ်, အတဒိးသန့ၤသးလၢ KNU ဘၣ်, BGF တဒိးသန့ၤသးလၢ KNU ဘၣ်, DKBA ခံဖု အတဒိးသန့ၤသးလၢ KNU ဘၣ်, KTLA ဒၣ်လဲာ်န့ၣ် အတဒိးသန့ၤသးလၢ KNU ဘၣ်. အဃိသတးန့ၣ် ပှၤကညီလၢအလီၤဖးသ့ၣ်တဖၣ်န့ၣ် တလိၣ်ဘၣ် KNU ဘၣ်. KNU န့ၣ် အလီၤပှီၤဒီးပှၤတဒူၣ်တခဲဘၣ်. KNU န့ၣ် အိၣ်ဒီးပှၤတဒူၣ်တခဲဘၣ်. အဘၣ်လဲၣ်, အဝဲသ့ၣ်သးလၢာ် KNU လံအဃိသတးန့ၣ် အခွဲးထွဲးထီၣ်သးလီၤဒီး လၢတၢ်န့ၣ်အဖီခိၣ်န့ၣ် သုကွၢ်မး, ပဒိၣ်ကွဲးထူဝ့, ဖုကွဲးထူဝ့, ဒီးကွဲးထူဝ့တဲဝဲဒၣ် သးတြီဝဲဒၣ်တၢ်ဃုထၢလၢတဘျီအံၤလီၤ. ခီဖျိလၢတဘၣ်တၢ်ဘျၢ, အမ့ၢ်တၢ်ဃုထၢတဘျီညါ တဘၣ်တၢ်ဘျၢသဲစးဘၣ်, ပသ့ၣ်ညါလီၤ. ပှၤမၤတၢ်ဃုထၢတဘျီညါ ကဲသိးဒီးလၢပယီၤန့ၣ် ကကဲထီၣ်တရားဝင်ပဒိၣ်န့ၣ် မၤကရီဝဲဒၣ်ဟီလီၤ. တမ့ၢ်လၢကမျၢၢ်ကိးဂၤဒဲးတၢ်ဘၣ်သးဘၣ်. ဘၣ်ဆၣ်သနာ်က့န့ၣ် ပယီၤတၢ်မၤပယီၤကမၣ်လီၤ အတဘၣ်ဆဲးပှၤဘၣ်. ကဲသိးဒီးလၢ ထံဖိကီၢ်ဖိမဲာ်သၣ် နီၣ်ဂံၢ်တၢ အထါကဲဒၣ် KTLA ဒ်သိးဒီးထံဖိကီၢ်ဖိကနၣ်လၢအဝဲသ့ၣ်န့ၣ် က့ၤမၤသကိးတၢ်လံ, ကဲသိးထံဖိကီၢ်ဖိကမၤစၢၤအဝဲသ့ၣ်အါအါဂီၢ်ဂီၢ်န့ၣ် ပာ်ဖျါထီၣ်ဝဲဒၣ်လၢအအီၤလၢ BGF သ့ၣ်န့ၣ် က့ၤမၤသကိးတၢ်လၢ BGF က့ၤအိၣ်လၢအဝဲသ့ၣ်ဖီလာ်လံ, DKBA က့ၤအိၣ်လၢအဝဲသ့ၣ်ဖီလာ်လံ, အဝဲသ့ၣ်အဲၣ်ဒိးပာ်ဖျါထီၣ်ကမျၢၢ်ဒ်န့ၣ်, မ့ၢ်လၢ KTLA အီၤဒ်န့ၣ် အမ့ၢ်ပာ်ဖျါထီၣ်ဝဲဒၣ်ကဲန့ၣ်န့ၣ် KTLA အီၤဒီးကဖျါထီၣ်လၢပှၤတဖုလၢတကနၣ်ဃုာ်တၢ်ဘၣ်, နၢ်ပူၤတအိၣ်ဘၣ်, တၢ်တဒိကနၣ်တၢ်ဘၣ်, ယဲသိးအဝဲသ့ၣ်ညီနုၢ်တဲဝဲဒၣ်န့ၣ်လီၤ, မ့ၢ်ဧါ. အဃိန့ၣ် ခဲကဲမၤသးလီၤ, အဝဲသ့ၣ်ထုးထီၣ်ဝဲဒၣ်လံာ်လၢ တလက်ခံဝဲဒၣ် ရွေးကောက်ပွဲဘၣ်, BGF လက်ခံ, DKBA ကျိထူဘီ လက်ခံ. အန့ၣ်နမ့ၢ်ဘၣ်တဲန့ၣ် နကရၢမိၢ်ပှၢ် နတဲလၢနက့ၤအိၣ်လၢကရၢမိၢ်ပှၢ်ဖီလာ်, နကရၢမိၢ်ပှၢ်တလက်ခံဘၣ်, နသုခံဖုလဲၤလက်ခံ. အန့ၣ်နသုက့ၤကွၢ်ပၠးစၢ်ဝါ, ပှၤတဒူၣ်န့ၣ်မ့ၢ်အမၤသကိးတၢ်ဧါန့ၣ်. မ့တမ့ၢ်ဘၣ်ခီဒ်န့ၣ် လၢကဲပှၤကညီဒီးတၢ်တဲသကိးအိၣ်ဒီးလဲၤတဲသကိးဝံၤလီၤဟးက့ၤလီၤ, တမ့ၢ်လၢမၤလၢကမၤန့ၢ်ထံကီၢ်လၢကပာ်ဖှိၣ်ထီၣ်လိာ်သးဘၣ်န့ၣ်, သုတယာ်ဘၣ်လီၤမ့ၢ်ဧါန့ၣ်. ကဲသိးဘိၣ်ဆံၣ်သူးတဲဝဲထီဘိန့ၣ် ငါတို့ရဲ့မိခင်လက်အောက်ခံ, မိခင်လက်အောက်ခံ KNU ဒီး KNU တဘၣ်သးဘၣ်ဒီး နဲနဘၣ် KNU ထီဒါဝဲဒၣ်တၢ်ဃုထၢဒီး နဲနတထီဒါ. အခီပညီန့ၣ် မိခင်လက်အောက်ခံ စစ်မှန်ရဲ့လားလို့. အန့ၣ်ပပှၤကညီဖိန့ၣ်နီၤ ယကတဲသု တၢ်တဟါညါယတဲဒၣ်န့ၣ် ကနၣ်မ့ၢ်ထံ ပမ့ၢ်လီၢ်ကီၢ်ပထံသဘျ့ကီၢ်သဘျ့ဒုး ပလိၣ်ဘၣ်ဒၣ်ပပှၤကလုာ်တၢ်ဃူတၢ်ဖိး. မ့မ့ၢ်လၢကဂုာ်ကျဲးစၢးမၤလီၤဃံၤဝဲဒၣ် KTLA ဒီးဆိကမိၣ်လၢ BGF, DKBA, PC က့ၤပာ်ဖှိၣ်မၤသကိးတၢ်လီၤအီၤဒုး လၢအဂီၢ်န့ၣ် ကမၣ်ဖးဒိၣ်ညါ. အဝဲသ့ၣ်ပာ်လီၤသးလၢအသုးအါသုးက့နွံဘ့ၣ်နာ်က့န့ၣ် ပဘၣ်ကွၢ်ဒံး အိၣ်ဆိးဝဲန့ၢ်ဝဲဘ့ၣ်လဲၣ်. သုးက့ကိးဘ့ၣ်ဒဲးန့ၣ် ကမျၢၢ်ဘၣ်ကီဘၣ်ခဲန့ၣ် နကန့ၢ်က့ၤကမျၢၢ်တၢ်ဆီၣ်ထွဲမၤစၢၤလၢကျဲမတၤဒုးတဘိလဲၣ်. တၢ်လၢနတၢ်ဒုးတၢ်ယၤန့ၣ် နလိၣ်ဘၣ်ကမျၢၢ်လၢကမၤစၢၤနၤ. ခဲကဲကမျၢၢ်မးကွၢ်ဝဲသ့ၣ်တမုာ်ဧါ. ယကတဲသု, နလဲၤဝဲသုးက့ကိးဘ့ၣ်ဒဲးန့ၣ် ကီၢ်သူလ့ၤဟဲလီၤလံန့ၣ် ပှၤဆဲးဝံၤတၢ်ခိၣ်ကိးဂၤဒဲးလီၤ. ကဲသိးဒီးယတဲသုန့ၣ် သုးက့သၢလၢ သုးက့ခံန့ၣ် သုးက့သၢလၢသုးက့ခံန့ၣ် ခဲခဲအံၤန့ၣ် အဝဲသ့ၣ်ဆီၣ်ထွဲမၤစၢၤဒၣ် PDF ဖိတဒူၣ်န့ၣ် တၢ် PDF ဖိတဒူၣ်န့ၣ် ဒုးအါလၢတၢ်သူၣ်အိၣ်သးအိၣ်မး. မ့မ့ၢ်လၢ KNU တကပၤဒုးကွၢ်ဝဲဒၣ်ဆါမ့ၢ်ကု အန့ၣ် အဝဲသ့ၣ်တၢ်ဂံၢ်စၢ်ဘါစၢ်လၢတၢ်ပၢတၢ်ပြးလၢထံဖိကီၢ်ဖိသ့ၣ်တဖၣ်အဖီခိၣ်လီၤ. အဃိန့ၣ် အဝဲသ့ၣ်ဟးထီၣ်ဟးထုးထီၣ်လၢလံာ် ဟးထုးထီၣ်လၢလဲၣ်လၢကမျၢၢ်လၢမ့ၢ်တဲတၢ်လၢပှၤကီၢ်ချၢ ကမျၢၢ်လၢမ့ၢ်တဲတၢ်လၢ ပှၤကညီတဲလီၤတၢ်ကစီၣ်ဒ်သိးဒီးပှၤန့ၣ် ခံဝဲဂ့ၢ်ဝီသ့ၣ်မတၤဒ်သ့ၣ် တၢ်ဝဲန့ၣ်ကိးဒၣ် အာဏာရှင် တပ်မ ဟဲ ဝဲန့ၣ်ကိးဒၣ် အာဏာရှင် တပ်မ ဒီး အဝဲသ့ၣ်မၤဝဲဒၣ်န့ၣ် အဝဲသ့ၣ်ဒုး အာဏာရှင် မၤ အာဏာရှင် တပ်မ န့ၣ် အကျဲၤန့ၢ်ထံကီၢ်နီတဘျီဘၣ်. တဘျုးခိ သ့ၣ်သၣ်ခိ အဝဲဒၣ် ဘုသၣ်ခိ တူၢ်ရ့ၣ်သၣ်ခိ အဝဲဟနဲၣ်သၣ်ခိ ဃဲၣ်ခိ အဝဲဃဲၣ်ခိနီၤ ယတဲသုဃဲၣ်ခိ အဝဲဒၣ်စဲးဘ့ခိ လွးခိ တၢ်ခိတဒူၣ်န့ၣ် ပတလိၣ်ဟ့ၣ်ပအိၣ်ဖဲလၢထံဒိၣ်ကီၢ်ဒိၣ်အံၤ န့ၣ်အဝဲသ့ၣ်မၤန့ၣ်တယါတလိၤညါ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ ကနၣ်မ့ၢ်ထံ မ့မ့ၢ်လီၤလီၤဆဲးလၢ ပတၢ်ဂဲၤလိာ်ဒုး ပလီၤထွံလၢပှၤလီၢ်ခံဖးဒိၣ်ညါ ဒီးပမ့ၢ်ကနၣ်လၢဖုတီနံတဲဒုး အဝဲန့ၢ်တၢ်လဲလဲဝံၤလီၤ အဝဲထ့ဆိလဲလဲ အဝဲအပှၤကလုာ်စံၣ်လဲလိာ် ဝဲထ့ဆိလဲလိာ် ခဲကဲကမျၢၢ်လၢအဝဲစံၣ်လၢကီၢ်ကရံးသ့ၣ်တဖၣ်န့ၣ် လဲၤစံၣ်လၢမၠၣ်ဝတံၤသ့ၣ် လဲၤစံၣ်လၢအဝဲဒၣ် တီနီသ့ၣ်တဒူၣ်န့ၣ် တနံၤညါအံၤ ပိာ်တ့ဝဲလဲၤနီၤလီၤမုာ်ဝဲဒၣ်အဝဲသ့ၣ်ဘုသး ဘုဘ့ၣ်ဘုသး ပိာ်ဆံၣ်သူးနာ်က့စၢလီၤ ဘုဘ့ၣ်ဘုသးယ့ လၢကမျၢၢ်စံၣ်မှံဟးဖျိးအဂီၢ်န့ၣ် KNU တဂၤမးတလဲၤကွၢ်ဘၣ်. အန့ၣ်အဝဲလဲၤအတၢ်လဲၤစံၣ်လၢအဟီၣ်ကဝီၤ အတၢ်အဝဲသ့ၣ်ကစၢ်ဟီၣ်ကဝီၤလီၤန့ၣ် KNU တလဲၤကနၣ်ဃုာ်ဘၣ်. ခဲခဲအံၤ ပိာ်တ့ဝဲဟ့ၣ်လီၤဆိဝဲဒၣ်သိဘုသးအံသၣ်ဆိကမိၣ် ဘၣ်န့ၣ် ပိာ်ဆံၣ်သူးနာ်က့စၢလီၤလီၤယ့ ယွၤဒဲဘဲငါတို့ငယ်ကနေခုချိန်ထိ KNU မကြိုက်ဘူး KNU ကအမ KNU က တကယ်ပြောရမယ်ဆိုရင် သူတို့က အရင်ကဆိုရင် ပြည်သူထောက်ခံလို့ KNU ဖြစ်လာတယ်လေ အခုက ပြည်သူက သူတို့သိပ်ပြီးတော့ မထောက်ခံတော့ဘူး တပ်မဟာ 1 တောင်မှ 20 ရာခိုင်နှုန်းပဲ ရှိတော့မယ် တပ်မဟာ 3 ဆိုရင် 20 တောင်မှ မရှိတော့ဘူး တပ်မဟာ 2 ဆို ဝေးသေး ပြီးတော့ တပ်မဟာ 4 လည်း ဒီလိုပဲ တပ်မဟာ 6 DKBA DKBA ဘက်မှာ များတယ် တပ်မဟာ 9 ဆိုရင် BGF နဲ့ PC ဘက်မှာ များတယ် သူတို့ဘက်မှာ သိပ်မရှိဘူး သူတို့က KNU ကတော့ ငါတို့က အကြီးဆုံး ဒါပေမဲ့ သူတို့မှာ အာဏာမရှိတော့ဘူး အခုချိန်မှာ ပြည်သူမရှိဘူးဆိုရင် ကိုယ်က ဘယ်အာဏာရှိမလဲ မဟုတ်ဘူးလား ဒါတွေက သူတို့ သိပ်ပြီးတော့ ခွဲခြားလို့ မတတ်ဘူးလေ အဃိန့ၣ် တဟါညါန့ၣ် ဖဲတဲပၠးဘၣ်သုန့ၣ် ဘၣ်ဃးဒီးလၢပှၤကညီလၢဘၣ်သးသ့ၣ်ညါသး ဂီၤလ့ၤတၢ်အိၣ်သး တၢ်အိၣ်သး ဒီးဖဲတဲကျဲဝဲဒၣ်ယဲသိးဒီးလၢတၢ်အုးတဒုန့ၣ် လၢခိၣ်ဆူၣ်လီၤအတၢ်ပျုၢ်န့ၣ် အဃိသတးန့ၣ် ဒီးဖဲမဟါကယတတဲတၢ်ဘၣ်အဃိန့ၣ်ဒီး ယဟဲတဲဒၣ်လၢသုလီၤနီၤ. တၢ်ဘျုးဖးဒိၣ် ယွၤဆိၣ်ဂ့ၤပှၤကလုာ် ပှၤကညီ ပမုၢ်လၢ်လၢပှၤကလုာ်ဒုးကအိၣ်မုာ်အိၣ်ခုၣ်ဘၣ်လီၤ. တၢ်မၤသးဖဲတဲဒၣ်တမ့ၢ်လၢပတဲဖျဲးတၢ်ဘၣ်, ဖဲတဲဒၣ် ဖဲတဲဒၣ်လၢတၢ်အိၣ်သး ဒ်သိးဒီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကအိးထီၣ်မဲာ်ကအိးထီၣ်နါ, တၢ်လၢထံဖိကီၢ်ဖိကြၢးမၤန့ၣ် အိၣ်ဒီဒူၣ်လီၤ. ခိၣ်နၢ်မ့ၢ်တဘၣ်ဘၣ်န့ၣ် ပကြၢးလၢပတဲဖျါထီၣ်ပတၢ်တူၢ်ဘၣ် ပတၢ်သ့တၢ်ဘၣ်သ့မ့ၢ်နီၤ. ပမ့မ့ၢ် ခီဖျိလၢပတကျၢၤဘၣ်အဃိသတးန့ၣ် ပခိၣ်ပနၢ်နာ်က့ဝဲလဲၤသးကဲန့ၣ် အိၣ်က့ၤ ခီဖျိလၢပတဲအါတဘူၣ်ဘၣ်, ပဟ့ၣ်ကူၣ်ဟ့ၣ်ဖးတၢ်တဘူၣ်ဘၣ်က့ၤဧါ. အဃိန့ၣ် အဃိန့ၣ် ပကဘၣ်အိးထီၣ်ကမျၢၢ်မဲာ်မ့ၢ်နီၤ. ဝဲဒၣ်ပတဲဒၣ်န့ၣ် ပအိးထီၣ်ကမျၢၢ်မဲာ် ပကဲန့ၣ်ပကမျၢၢ် voice လီၤ. ပတထီဒါဒါနီတမံၤမံၤဘၣ်. ပခိၣ်ပနၢ်န့ၣ် PC ခိၣ် PC ဧါ KNU ဧါ KTLA ဧါ KNLA ဧါ ပတထီဒါနီတဂၤဘၣ်. ပအဲၣ်ဒိးလၢအဝဲသ့ၣ်ဘှီသးကီလီၤ. အဃိန့ၣ် နၤလၢဂ့ၤကိးဂၤဒဲး ယွၤကဆိၣ်ဂ့ၤပှၤကလုာ်.